တမံၤဘၣ်, ကစၢ်ယွၤမ့ၢ်ပူၤဒိၣ်မး, လၢယဒိးန့ၢ်ဘၣ်တၢ်ခွဲးတၢ်ယာ် လၢခရံာ်အိၣ်ကျဲမုၢ်တနံၤအံၤ, လၢကဟ့ၣ်ဂံၢ်ဘါလိာ်သးလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. ခရံာ်အိၣ်ကျဲ လၢကဝါကီၢ်လၢ Christmas တၢ်ကစီၣ် အဂ့ၢ်မိၢ်ပှၢ်ဟီဒၣ် ခရံာ်အိၣ်ကျဲ ဒီးပှၤဟီၣ်ခိၣ်ဖိအတၢ်ကွၢ်လၢ်, ပှၤဟီၣ်ခိၣ်ဖိအတၢ်မုၢ်လၢ်, Christmas expectation, ခရံာ်အိၣ်ကျဲ, ခရံာ်အိၣ်ကျဲဒီးပှၤဟီၣ်ခိၣ်ဖိ အတၢ်ကွၢ်လၢ်, တၢ်ဆၢမုၢ်လၢ်, တၢ်ဆၢဒိးန့ၢ် မ့ၢ်တၢ်ဒ်လဲၣ်, ပမၤလိဖိ န့ၣ်ဖိတၢ်ဂံၢ်တၢ်ဘါ ဖဲခရံာ်အိၣ်ဖျဲၣ် အပူၤ 2000 ဘျဲၣ် ဆၢကတီၢ်ဝဲန့ၣ်န့ၣ် ပထံၣ်ဘၣ်အဝဲန့ၣ်န့ၣ် ပှၤသူၣ်ခုသးခု သူၣ်ခုသးညီ အိၣ်စၢ် သူၣ်ခုသးညီ သူၣ်ကိၢ်သးဝး အိၣ်ဒီးတၢ်သူၣ်ခုသးခု အအိၣ်ဝဲတနီၤနီၤ စးစးဘျီ ဘၣ်ဆၣ်မ့မ့ၢ်ပှၤလၢ တဲမးအိၣ်ဒီးတၢ်ကိၢ်တၢ်ဂီၤ, အိၣ်ဒီးတၢ်သူၣ်အုးသးအုး သ့ၣ်တဖၣ်န့ၣ် အိၣ်အါမး, မ်နမ့ၢ်ဘၣ်ကွၢ်က့ၤတၢ်စံၣ်စိၤတဲစိၤန့ၣ် ပကထံၣ်ဘၣ်လီၤ. ဘၣ်မနုၤလဲၣ်န့ၣ် ပှၤဟီၣ်ခိၣ်ဖိအတၢ်ကွၢ်လၢ်ကစၢ်ခရံာ်အတၢ်အိၣ်ဖျဲၣ်လီၤ. တဲပှၤလၢ expectation တၢ်ကွၢ်လၢ်န့ၣ် မုၢ်လၢ်လၢကမၤလၢပှဲၤဒၣ်သ့ၣ်တဖၣ်အတၢ်မုၢ်လၢ်တၢ်ကွၢ်စိလီၤ. ဒီးပထံၣ်ဘၣ်ပှၤလၢ ဖဲကစၢ်ခရံာ်အိၣ်ဖျဲၣ်ဒီးဆၢကတီၢ်န့ၣ် စီၤပၤဖၤရိၤ, စီၤပၤဖၤရိၤန့ၣ် အဝဲ ခီဖျိလၢကစၢ်ခရံာ်အိၣ်ဖျဲၣ်ဒီးဝဲန့ၣ် ကဲထီၣ်ဝဲဒၣ် တၢ်ဘၣ်ယိၣ်ဘၣ်ဘှီလၢအဂီၢ်, ကဲထီၣ်တၢ်လၢအဝဲ တၢ်မၤပျံၤမၤဖုးလၢအဂီၢ်, အဝဲပာ်လုၢ်ဝဲဒၣ်လၢ စီၤပၤကဟဲထီၣ်အသီတဂၤ ဒီးကပၢတၢ်, ဒီးအဝဲဒၣ်အလီၢ်အလၤ, အဝဲဒၣ်စိကမီၤအလီၤမၢ်ကွံာ်, အဝဲတၢ်ဘၣ်ယိၣ်ဘၣ်ဘှီ ဘၣ်ဃးဒီးတၢ်စိတၢ်ကမီၤအဟါမၢ်ကွံာ် ပှၤလၢစီၤပၤကဟဲထီၣ်အသီတဂၤလီၤ. တဝံတၢ်ကွဲးလၢစီၤပၤခဲလၢာ်စီၤပၤ King of Kings ကဟဲထီၣ် အဝဲဒၣ်အဝဲတၢ်ကိၢ်တၢ်ဂီၤ တၢ်ကဲထီၣ်တၢ်မၤပျံၤမၤဖုးလီၤ. ပဝဲကိးလၢမ့ၢ်တဲလၢ threaten မး ကဲထီၣ်တၢ်မၤပျံၤမၤဖုး တၢ်အိၣ်လီၤဒီးတၢ်ကိၢ်တၢ်ဂီၤ တၢ်ပျံၤတၢ်ဖုးလီၤဝဲ အဘီအမုၢ် စီၤပၤကဟဲထီၣ်အသီတဂၤ အဝဲန့ၣ်ပထံၣ်ဘၣ်လၢ စီၤပၤဖၤရိၤအတၢ် ဖဲခရံာ်အိၣ်ဖျဲၣ်ဆၢကတီၢ် အဝဲတၢ်တူၢ်ဘၣ်ခီၣ်ဘၣ် အဝဲတၢ်လၢအဝဲဘၣ်ကွၢ်ဆၢၣ်မဲာ်ဝဲ ပှၤခံဖုတဖုဝဲန့ၣ် ဖဲခရံာ်အိၣ်ဖျဲၣ်အဆၢကတီၢ်န့ၣ် ပှၤဝဲတဖုန့ၣ်မ့ၢ်ဝဲဒၣ် ပှၤဖၤရံၤၡဲ တၢ်ဘူၣ်တၢ်ဘါကိးဂၤန့ၣ် religious leaders, Pharisees ဒီး religious leaders သ့ၣ်တဖၣ် အဝဲသ့ၣ်တတူၢ်လိာ်ဝဲကစၢ်ခရံာ်ဘၣ်. တဲလၢ ကလီၤတၢ် embrace အဝဲသ့ၣ်တ accept ဝဲဘၣ် ကစၢ်ခရံာ်အဂီၢ် ပမ့ၢ်လၢစီၤပၤတဖၣ် စီၤပၤဟဲအိၣ်ဖျဲၣ်ဒီးတဂၤအံၤန့ၣ် ဟဲအိၣ်ဖျဲၣ်ဒီးလၢ ဝ့ၢ်ဘ့းတလ့ဃ့ၣ် ဝ့ၢ်ဆံးဆံးဖိ အဝဲသ့ၣ်မုၢ်လၢ်ဝဲစီၤပၤတဖၣ်စီၤပၤ ကဟဲအိၣ်ဖျဲၣ်ဒီးတဘၣ်မ့ၢ်ဒ်န့ၣ်ဘၣ်. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် တတူၢ်လိာ်ဝဲဘၣ်, တတူၢ်လိာ်ဝဲကစၢ်ခရံာ်တဂၤအံၤ အမ့ၢ်ဒၣ်စီၤပၤလၢ မ့ၣ်ၡံအၤ ပက့ၤကွံာ်တၢ်အသိးဘၣ်. ဒီး တၢ်ဘူၣ်တၢ်ဘါခိၣ်နၢ်ဒီး ဖဲန့ၣ် တၢ်ဘူၣ်တၢ်ဘါအသိးမ့ၢ်ဘၣ် ပကိးလၢ religious system အိၣ်ဝဲဒၣ်အဂ့ၢ်ဝံၤလီၤ. ဒ်သိးခဲအံၤန့ၣ် ပတၢ်ဘူၣ်တၢ်ဘါအသိးမ့ၢ်အိၣ်လီၤ. အိၣ်ဝဲဒၣ်လၢ state အတၢ်ပၢတၢ်ဆှၢအပတီၢ် ကီၢ်ပတီၢ်, ကရူၢ်ပတီၢ်, ကဝီၤပတီၢ်, တၢ်အိၣ်ဖှိၣ်ပတီၢ်, အဝဲသ့ၣ်စ့ၢ်ကီး religious system အိၣ်လီၤ. ပှၤသ့ၣ်တဖၣ်လၢကကဲထီၣ်တၢ်ဘူၣ်တၢ်ဘါခိၣ်နၢ် ကဘၣ်မ့ၢ်ပှၤဒ်လဲၣ်ဒ်လဲၣ်န့ၣ်အိၣ်လီၤ. ဘၣ်ထီၣ်ဖျိဝဲဒၣ် အ theology ကၠိသ့ၣ်တဖၣ်, ဘၣ်မၤလိဖျိဒၣ်ဒီးဒီးဘၣ်အိၣ်ထဲလဲၣ်ထဲလဲၣ်, ဒီးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီး တၢ်ဘူၣ်တၢ်ဘါအကဒုသ့ၣ်တဖၣ်. အဃိသတးန့ၣ် ထံၣ်ဝဲဒၣ်လၢကစၢ်ခရံာ်တဂၤအံၤန့ၣ် ဟဲလီၤန့ၣ် ကမၤဟးဂီၤဝဲဒၣ် အဝဲသ့ၣ်တဖၣ်အတၢ်ဘူၣ်တၢ်ဘါအနူ, အတၢ်ဘူၣ်တၢ်ဘါအကျဲအပူၤ, ဘၣ်မနုၤအဃိလဲၣ်န့ၣ်ဒီး တၢ်ဘူၣ်တၢ်ဘါအကဒုလၢစိၤဆၢကတီၢ်န့ၣ် မ့ၢ်တၢ်လၢအဟ့ၣ်ဆီၣ်ခီလီၤဝဲတဖၣ်, ဟ့ၣ်ဒုးကဲထီၣ်ဝဲသ့ၣ်တဖၣ်လၢပအိၣ်ဒီးတၢ်စိတၢ်ကမီၤလၢတၢ်ဘူၣ်တၢ်ဘါအဖီခိၣ်, အတၢ်အတီပတီၢ် state တၢ်န့ၣ်လီၤဆီန့ၣ် ပှၤဂုၤပှၤဂၤ တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ဘၣ်တၢ်ယူးယီၣ်ပာ်ကဲအီၤ, ဘၣ်တၢ်ပာ်လုၢ်ဒိၣ်ပှ့ၤဒိၣ်အီၤ န့ၢ်ဘၣ်တၢ်ခွဲးတၢ်ယာ်အဃိသတးန့ၣ် ကစၢ်ခရံာ်တဂၤအံၤဟဲလီၤဘီန့ၣ်ဒီး အဝဲသ့ၣ်တဖၣ် အတၢ်ဘူၣ်တၢ်ဘါ ဘၣ်သ့ၣ်သ့ၣ် တဒ်သိးလၢညါလၢၤဘၣ်. ထံၣ်ဝဲန့ၣ်န့ၣ် ဘၣ်မနုၤလဲၣ် ကစၢ်ခရံာ်န့ၣ် အဝဲဟဲလီၤန့ၣ် အဝဲတဲမး အဝဲ ဟဲလီၤဒီးရ့လိာ်သးဒီးပှၤလၢ ဘၣ်တၢ်စူးကွံာ်ညိကွံာ်အီၤသ့ၣ်တဖၣ်, ဘၣ်တၢ်ကနၣ်အီၤသ့ၣ်တဖၣ်, ကစၢ်ခရံာ်အဝဲအတၢ်ဟဲလီၤ အန့ၣ် ဒ်သိးန့ၣ် တမ့ၢ်ဟဲလီၤလၢတၢ်ဖီခိၣ် လၢတၢ်ဘူၣ်တၢ်ဘါခိၣ်နၢ်အကျါ, ဟဲအိၣ်ဖျဲၣ်လီၤလၢတၢ်ဘူၣ်တၢ်ဘါခိၣ်နၢ် အဒူၣ်ဖိထၢဖိအကျါဘၣ်. ဟဲအိၣ်ဖျဲၣ်လီၤလၢပှၤမုၢ်ဆ့ၣ်မုၢ်ဂီၤအကျါ, အဃိသတးန့ၣ် အဝဲသ့ၣ်တဖၣ်ထံၣ်ဝဲလၢ ကစၢ်ခရံာ်တဂၤန့ၣ် အတၢ်ဟဲလီၤန့ၣ် မ့ၢ်တၢ်လၢ အကမၤဂ့ၤထီၣ်ဝဲသ့ၣ်တဖၣ် တၢ်ဘူၣ်တၢ်ဘါသးမူသ့ၣ်တဖၣ်ဘၣ်, religious system သ့ၣ်တဖၣ် တကးဒံးဘၣ် ထံၣ်ဝဲဒၣ်လၢကစၢ်ခရံာ်တဂၤအံၤန့ၣ် သ့ၣ်ညါနၢ်ပၢၢ်ဝဲဒၣ် religious law တၢ်သိၣ်တၢ်သီသ့ၣ်တဖၣ်, သ့ၣ်ညါနၢ်ပၢၢ်တၢ်သိၣ်တၢ်သီ, နၢ်ပၢၢ်တၢ်သိၣ်တၢ်သီသ့ၣ်တဖၣ် တကးဒံးဘၣ် အိၣ်နၢ်ဆါတံၢ်ဝဲလၢတၢ်သိၣ်တၢ်သီသ့ၣ်တဖၣ်အဖီခိၣ်န့ၣ်, အတၢ်အိၣ် ခီဖျိနၢ်ပၢၢ်တၢ်သိၣ်တၢ်သီ အအိၣ်ဒံးလၢတၢ်သိၣ်တၢ်သီအဖီခိၣ်န့ၣ် above the law, above the religious law. အဃိသတးန့ၣ်ဒီး တတူၢ်လိာ်ဝဲဒၣ်ကစၢ်ခရံာ်အတၢ်ဟဲအိၣ်ဖျဲၣ်လီၤ, ဒီးဘၣ်ထံၣ်ဖုတဖု ဒီးဘၣ်အဝဲတဖုန့ၣ် wise man ပှၤကူၣ်ဘၣ်ကူၣ်သ့တဖၣ်, ပှၤကူၣ်ဘၣ်ကူၣ်သ့တဖၣ် အဝဲသ့ၣ်ကူၣ်ဘၣ်ကူၣ်သ့ဒီး ဒွးဝဲဒၣ် တၢ်ဆၣ်အီၤ သ့ၣ်ညါဝဲလၢစီၤပၤ ကဟဲအိၣ်ဖျဲၣ်လီၤ ဒီးစီၤပၤအဝဲန့ၣ်အိၣ်ဖျဲၣ်တၢ်လီၢ်ဖျဲၣ်လဲၣ်, ဒွးဝဲဒၣ် ဆၣ်ဆှၢ ဒီးဟဲဃုသ့ၣ်ညါဝဲလၢစီၤပၤ, တၢ်ဒွးလၢစီၤပၤဖိအိၣ်ဖျဲၣ်လီၤစ့ၢ်ကီး, အိၣ်ဖျဲၣ်လီၤလၢစီၤပၤအဒူၣ်ဖိထၢဖိအကျါလၢနီၢ် ဒီးဟဲဃုသ့ၣ်ညါဝဲဒၣ်, ဘၣ်ဆၣ်ဒီးဃုသ့ၣ်ညါပှၤတသ့ၣ်ညါဘၣ်, ပှၤတသ့ၣ်ညါဘၣ်ဒီး ဒ်သိးမုၢ်ဂၢ်လီၤ, စီၤပၤဖၤရိၤနာ်က့န့ၣ် စီၤပၤဟ့ၣ် အဝဲစ့ၢ်ကီး တၢ်နာ်ဝဲလၢစီၤပၤကအိၣ်ဖျဲၣ်လီၤန့ၣ် အိၣ်ဖျဲၣ်ဖဲလဲၣ်, ကအိၣ်ဖျဲၣ်လၢဘ့ၤသလ့ဟ့ၣ် ကတမ့ၢ်ဘၣ်. စီၤပၤမ့ၢ်ဟဲအိၣ်ဖျဲၣ်လၢ အိၣ်ဖျဲၣ်တၢ်လီၢ်လီၢ်ဆီလီၤ. အဃိသတးဒီး ပှၤဖၤရံၤၡဲတၢ်ဘူၣ်တၢ်ဘါခိၣ်နၢ်တဖၣ် တကနၣ်ပၢၢ်ဘၣ်, စီၤပၤကဟဲအိၣ်ဖျဲၣ်လီၤ ကဟဲအိၣ်ဖျဲၣ်လီၤလၢဝ့ၢ်ဆံးဆံးဖိ အဃိသတးန့ၣ် အဝဲသ့ၣ် ခီဖျိတနာ်ဝဲဘၣ်, ဒီးတတူၢ်လိာ်ဝဲဘၣ်, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်အံၤ ဒ် ကစၢ်ယွၤဒုးသ့ၣ်ညါထံၣ်အီၤတၢ်အိၣ်ဖျဲၣ်ဆှၢအီၤသ့ၣ်တဖၣ်ဝဲသ့ၣ်တဖၣ်လဲၤဝဲ, ဒီးထံၣ်လီၤဝဲဒၣ်ဒီး ကစၢ်ခရံာ် ဒီးဘူၣ်ထီၣ်ဘါထီၣ်ဝဲဒၣ်န့ၣ်လီၤ. ပထံၣ်ဘၣ်စ့ၢ်ကီး ပှၤ တၢ်ဘူၣ်တၢ်ဘါခိၣ်နၢ်တဖၣ် အိၣ်ဒီးတၢ်ပာ်ထီၣ်ထီသး, ကလီကလီ arrogant, အိၣ်ဒီးတၢ်ပာ်ထီၣ်ထီသး, ကစၢ်ယွၤန့ၣ် တမ့ၢ်လၢကဟဲတုၤတၢ်လီၢ်ဒ်သိးန့ၣ်ဘၣ်, အိၣ်ဒီးတၢ်ပာ်ထီၣ်ထီသး ဒ်န့ၣ်အသိးလီၤ. မ့မ့ၢ် စီၤပၤဟ့ရိာ်န့ၣ် အိၣ်ဒီးတၢ်သးလီတၢ်စိတၢ်ကမီၤ, တၢ်လီအမီမုၢ်, အဲၣ်ဒိးလၢစီၤပၤကဟဲထီၣ်အီၤဒီးပၢတၢ် အလီၢ်ဒံးဘၣ်လီၤ. ဒီးပကွၢ်ဒီး ပှၤလၢအကွၢ်လၢ်ကစၢ်ခရံာ်အကျဲ လၢအမ့ၢ် ကွၢ်လၢ်ကစၢ်ခရံာ်အကျဲ လၢအမ့ၢ်ပှၤယူဒၤဖိသ့ၣ်တဖၣ် ကွၢ်လၢ်ကစၢ်ခရံာ်အကျဲ အဝဲသ့ၣ်တၢ်မုၢ်လၢ်ဝဲစီၤပၤကဟဲအိၣ်ဒီးန့ၣ် ပှၤမ့ၢ် military king, စီၤပၤလၢအကဒုးတၢ်, အိၣ်ဒီးတၢ်စိတၢ်ကမီၤ အိၣ်ဒီးတၢ်သ့တၢ်ဘၣ်လၢတၢ်ဒုးတၢ်ယၤလၢ ထူၣ်ဖျဲးထီၣ်အဝဲသ့ၣ်လၢရိမ့ၤတၢ်ပၢတၢ်ပြးဖီလာ်, အဝဲကွၢ်လၢ်ဝဲစီၤပၤလၢကဟဲအိၣ်ဖျဲၣ်ထီၣ်န့ၣ် military king, ဘၣ်ဆၣ်ဒီး စီၤပၤ ဒ်အဝဲသ့ၣ်တဖၣ်မုၢ်လၢ်ဝဲအသိး ကစၢ်ခရံာ်မၤလၢပှဲၤန့ၢ်အဝဲသ့ၣ်တဖၣ်တၢ်မုာ်သ့, ကစၢ်ခရံာ်တမ့ၢ်ဝဲဒၣ် military king ဘၣ်, တမ့ၢ် စီၤပၤတဂၤလၢကဒုးတၢ်ယၤတၢ်အိၣ်ဒီးစိကမီၤ လၢကမၤလီၤပှီၢ်ဝဲဒၣ်ဝ့ၢ်ရိမ့ၤ ဒီးဒုးထူၣ်ဖျဲးထီၣ်ဝဲဒၣ်ပှၤယူဒၤဖိသ့ၣ်တဖၣ်လၢ ရိမ့ၤတၢ်ပၢတၢ်ပြးဖီလာ်, အဝဲတမ့ၢ်ဝဲဒၣ် military king ဘၣ်. ဒီးအဃိသတးန့ၣ် ကစၢ်ခရံာ်အတၢ်ဟဲအိၣ်ဖျဲၣ်ဒီးပှၤလၢဆၢကတီၢ်ဖဲန့ၣ် ပှၤလၢအကွၢ်လၢ်ဝဲဒၣ် စီၤပၤလၢကဟဲအိၣ်ဖျဲၣ်ထီၣ်တဂၤအံၤ အကျဲန့ၣ်တဂၤတမံၤတဂၤတမံၤ, ဒီးအတၢ်ကွၢ်လၢ် တၢ်မိၣ်န့ၢ်သးလီ တၢ်မုၢ်လၢ်န့ၣ် ကစၢ်ခရံာ်မၤလၢမၤပှဲၤအီၤတသ့ဘၣ်. အဃိသတးဒီး ပထံၣ်ဘၣ် တၢ်ကွၢ်လၢ်ကစၢ်ခရံာ်အတၢ်ဟဲအိၣ်ဖျဲၣ်အကျဲ, ဘၣ်ဆၣ်ဒီး ပှၤလၢအတူၢ်လိာ်ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် မ့ၢ်တၢ်လၢပှၤလၢပကွၢ် ဆိကတၢၢ်မ့ၢ်ဝဲဒၣ်စီၤယိၤသးနီၢ်မၤရံ, အဝဲသ့ၣ်တတူၢ်ဝဲဒၣ် ကစၢ်ခရံာ်အတၢ်ဟဲအိၣ်ဖျဲၣ်, ဒ်ကစၢ်ယွၤအတၢ်ရဲၣ်တၢ်ကျဲၤအသိးန့ၣ် နာ်ဝဲဒၣ်, နီၢ်မၤရံနာ်ဝဲဒၣ်, စီၤယိၤသးနာ်ဝဲဒၣ်, အဃိသတးတူၢ်လိာ်ဝဲဒၣ် ဒ်န့ၣ်အသိး shepherd လၢအမ့ၢ်ဒၣ်ပှၤကွၢ်သိသ့ၣ်တဖၣ် တူၢ်လိာ်ဝဲဒၣ်, ပှၤကွၢ်သိလၢပှၤလၢအကျါ ကလူးဟဲတဲဘၣ်အီၤလၢ မ့ၡံယၤ ပှၤအံၤကတၢၢ်အိၣ်ဖျဲၣ်ထီၣ်တဘျီဃီ အဝဲသ့ၣ်အတၢ်ဖံးတၢ်မၤလၢအပာ်အကွၢ်သိန့ၣ် ပာ်ဒံးဝဲလၢစီၤထီ, ပာ်ဒံးဝဲခဲလၢာ်စ့ၢ်, အသိကဃ့ၢ်ဖျဲးကလဲၤဖျဲးဒ်လဲၤဘၣ်ဘၣ်တခါက့ၤန့ၣ် လၢတၢ်သူၣ်ခုသးခုပူၤဒီး လဲၤဆူ ဘ့း က့သၢဂၤဒ်န့ၣ်တမံၤမ့ၢ်ကလိၤ, အဝဲသ့ၣ်ဘၣ်ဟဲတၢ်လီၤဖးယံၤ, ဟဲတၢ်လီၤဖးယံၤဒီးဟဲလၢကမူၣ်ခီဘါထီၣ်ဝဲဒၣ် စီၤဘၣ်နဘး စီၤဘၣ်နဘး ကစၢ်ခရံာ်တအိၣ်ဖျဲၣ်ထီၣ်န့ၣ်လီၤ. အဃိသတးဒီး တၢ်မုၢ်လၢ် expectation န့ၣ် တမ့ၢ်တၢ်လၢအကမၣ်ဘၣ်, တမ့ၢ်တၢ်လၢအတဂ့ၤတမံၤဘၣ်မ့ၢ်လီၤ. တၢ်သ့ၣ်တဖၣ်အလီၢ်အိၣ်လၢ ပတၢ်မုၢ်လၢ်န့ၣ် ပက adjust အီၤ ပကဘၣ်ထိၣ်သတး ပကဘၣ်ပာ်အီၤဒ်အမ့ၢ် ကဘၣ်ပျိာ်ဖိးမံလိာ်သးဒီး ကစၢ်ယွၤအဂီၢ်န့ၣ် မ့ၢ်တၢ်လၢအကါလီၤ. ပဘၣ်မုၢ်လၢ်တၢ်လီၤ. ပမုၢ်လၢ်ကစၢ်ခရံာ်တၢ်အိၣ်ဖျဲၣ်ထီၣ်, နာ်က့ပတၢ်မုၢ်လၢ်ကစၢ်ခရံာ်အိၣ်တဖျၢၣ်န့ၣ် သုတမ့ၢ်ဒ်သိးပှၤယူဒၤဖိတၢ်မုၢ်လၢ်, သုတမ့ၢ်ဒ်သိးပှၤတၢ်ဘူၣ်တၢ်ဘါခိၣ်နၢ် ဖၤရံၤၡဲသ့ၣ်တဖၣ်တၢ်မုၢ်လၢ်, သုတမ့ၢ်ဒ်သိးစီၤပၤက့ရိအတၢ်ကွၢ်လၢ်, သုတမ့ၢ်ဒ်သိးန့ၣ်တဂ့ၤ. အဃိသတးန့ၣ် ပတၢ်ကွၢ်လၢ်ကစၢ်ခရံာ်အကျဲ ပတၢ်တူၢ်လိာ်ကစၢ်ခရံာ်အကျဲန့ၣ် ကဘၣ်ဖိးမံလိာ်သး တဲလဲၣ် ဒီးကစၢ်ယွၤအတၢ်ရဲၣ်တၢ်ကျဲၤအဂီၢ်န့ၣ် မ့ၢ်တၢ်လၢအကါဒိၣ်လီၤ. ကစၢ်ခရံာ်ဟဲလီၤလၢ remake our life ကဘှီက့ၤဝဲဒၣ်ပတၢ်အိၣ်မူလီၤ. ပတၢ်အိၣ်မူ ကမ့ၢ်ဒၣ်ဝဲဒ်လဲၣ်ဒ်လဲၣ်, ကစၢ်ခရံာ်အတၢ်ဟဲလီၤန့ၣ် ကဘှီက့ၤဝဲဒၣ် ဝဲဒၣ်ဒ် တၢ်အိၣ်မူအဂီၢ်န့ၣ်လီၤ. အဃိသတးဒီး ပထံၣ်ဘၣ်ဆၢက့ၤ ကစၢ်ခရံာ်အတၢ်ဟဲလီၤ ပှၤလၢအကွၢ်လၢ်အကျဲ ပသးနါဒီးယၤ ပကွၢ်လၢ်စ့ၢ်ကီးကစၢ်ခရံာ်အတၢ်ဟဲလီၤဒ်သိးလဲၣ်, ပကကွၢ်လၢ်ဒ်သိး ပှၤယူဒၤဖိကွၢ်လၢ်ဝဲ military leader လၢကမၤထူၣ်ဖျဲးထီၣ်ဝဲလၢ တၢ်ပၢတၢ်ပြး တၢ်ဝံတၢ်ယိး နီၢ်ယိၤဘိသ့ၣ်တဖၣ် စီၤလိၤစီၤပၤအၢအသီသ့ၣ်တဖၣ် တၢ်ပၢတၢ်ပြးဖးလၢ်, ကစၢ်ခရံာ်ဟဲလီၤလၢ military king တဂၤအသိးဘၣ်, တမ့ၢ်သုးစီၤပၤလၢအကဒုးတၢ်ယၤတၢ်တဂၤဘၣ်, အဝဲန့ၣ် ပထံၣ်ဘၣ် တမ့ၢ်သိးလီၤ. တၢ်ဘူၣ်တၢ်ဘါခိၣ်နၢ်တဂၤ ကွၢ်လၢ်ကစၢ်ခရံာ်အကျဲန့ၣ် ထံၣ်ကစၢ်တဂၤအံၤန့ၣ် ဟဲလီၤဒီး ကမၤဟးဂီၤဝဲဒၣ်ပတၢ်ဘူၣ်တၢ်ဘါအကလုၢ်သ့ၣ်တဖၣ်, ပလီၢ်ပလၤသ့ၣ်တဖၣ်, ပ status သ့ၣ်တဖၣ်, ပအိၣ်ဒီးအပတီၢ်သ့ၣ်တဖၣ်, တဲန့ၣ်မး အတၢ်ပၢတၢ်ပြး တၢ်ဘူၣ်တၢ်ဘါန့ၣ် အတၢ်ပၢတၢ်ပြးအကလုၢ်သ့ၣ်တဖၣ် administration သ့ၣ်တဖၣ်, ဒ်သိးဖဲန့ၣ်အိၣ်စ့ၢ်ကီးလီၤ. ပဆၢကတီၢ်ဖဲန့ၣ် တၢ်ဘူၣ်တၢ်ဘါပတီၢ်တီၤ ကီၢ်ကီၢ်ကီၢ် လီၢ်ခၢၣ်သး ဒ်သိးန့ၣ် ဝံတကးဒီး နကဘၣ်ဖိးထီၣ်တၢ်မံၤမံၤ theology ကၠိ ပှဲၤနံၣ်ပှဲၤနံၣ် ကဘၣ် degree ဆံးဆံး အိၣ်လီၤ. အဃိသတးန့ၣ် ကစၢ်ခရံာ်တၢ်ဟဲလီၤလီၤန့ၣ် တမ့ၢ်ဒ်သိးန့ၣ်ဘၣ်. တကးဘၣ်ဟးရ့လိာ်အသးဒီး ပှၤလၢပတဲမး ပှၤလၢဘၣ်တၢ်လၢပညိကွံာ်သ့ၣ်တဖၣ် ဒီးဟဲအတၢ်ဟဲအိၣ်ဖျဲၣ်ထီၣ်န့ၣ် ကအိၣ်ဖျဲၣ်ထီၣ်တၢ်လီၢ်လၢ တဲမး တၢ်လီၢ်လၢပှၤတဆိကမိၣ် ပှၤတပာ်သူၣ်ပာ်သးဘၣ် ပှၤတမုၢ်လၢ်ဘၣ် ပှၤဟဲအိၣ်ဖျဲၣ်ထီၣ်တၢ်လီၢ်ဒ်သိးန့ၣ် အဃိသတးဒီး တၢ်ဘူၣ်တၢ်ဘါခိၣ်နၢ် မ့ၣ်ၡံအၤဒ်အံၤ ဟဲအိၣ်ဖျဲၣ်ထီၣ်ဒ်သိးန့ၣ် ကမ့ၢ်ပှၤဒ်သိးန့ၣ်န့ၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် တတူၢ်လိာ်ဝဲဘၣ်. အဃိသတးဒီး ပကဆိကမိၣ်ဖိ ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ် အဂ့ၢ်အကျိၤတစဲးဖိ တၢ်တမံၤန့ၣ် အဝဲပာ်ဖျါထီၣ်ဝဲဒၣ် ဖုသ့ၣ်ညါဝဲဒၣ် real life တၢ်အိၣ်မူအမ့ၢ်အတီ နီၢ်ကီၢ်န့ၣ်မ့ၢ်တၢ်ဒ်လဲၣ်, real life တၢ်အိၣ်မူအမ့ၢ်အတီ နီၢ်ကီၢ်န့ၣ် မ့ၢ်တၢ်အိၣ်မူဒ်သိးန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်လီၤ. တလိၣ်လၢပကဘၣ်လီၤပှဲၤဘၣ်, ပကဘၣ်တူၢ်လိာ်ကစၢ်ခရံာ်, တလိၣ်, ပကဘၣ်ကွၢ်လၢ်ကစၢ်ယွၤ, ပတုၤလၢကစၢ်ယွၤအခီၣ်ထံး ဘူၣ်ထီၣ်ဘါထီၣ်ကစၢ်ယွၤန့ၣ်, တလိၣ်လၢပကဘၣ်မ့ၢ်ပှၤလၢပှဲၤဘၣ်. People do not need perfection. တဘၣ်မ့ၢ်ပှၤလၢပလိၣ်စ့ၢ်ကီးလၢပကဘၣ်မ့ၢ်ပှၤလၢ ပမ့ၢ်တဲလၢပတဲလီၤ ဆီၣ်တက့ၢ်အီၤဘၣ်, but they need honesty. ကဘၣ်မ့ၢ်ပှၤလၢအအိၣ်ဒီးတၢ်သူၣ်တီသးတီ honesty တလၢပှဲၤဘၣ်, နာ်က့ဒီးပကဘၣ်မ့ၢ်ပှၤလၢအတီအလိၤသူၣ်တီသးတီလီၤ. အဃိသတးဒီး ပတၢ်အိၣ်မူပူၤ, ပမ့ၢ်ပှၤသ့ၣ်တဖၣ်လၢအပာ်ကွၢ်ဆၢၣ်မဲာ်ဒီးတၢ်စူၢ်ကညိကွံာ်ပှၤ, တၢ်လဲၤကပာ်ကွံာ်ပှၤ, တၢ်တပာ်ဒိၣ်ပာ်ကဲပှၤဘၣ်, တၢ်တပာ်လုၢ်ပာ်ပှ့ၤပှၤဘၣ်ဂ့ၤ, တၢ်အိၣ်မူပူၤမ့ၢ်ပှဲၤဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ တၢ်သူၣ်ဟးဂီၤသးဟးဂီၤဘၣ်ဂ့ၤ, ပကအိးထီၣ်ပှၤသး လဲၤလဲၤဒ်သိး ပကစၢ်ခရံာ်ဟဲနုာ်လီၤ ကဟဲစိာ်န့ၢ်ပှၤ တၢ်သူၣ်မံသးမုာ် တၢ်မၤမုာ်ပသူၣ်ပသးအဂီၢ်န့ၣ်, မ့ၢ်တၢ်လၢ အဝဲန့ၣ်ကစၢ်ခရံာ်အတၢ်ပညိၣ်လၢကဟဲအိးထီၣ် ဟဲအိၣ်ဖျဲၣ်ထီၣ်ဒီးကဟဲဟ့ၣ်ပှၤ တၢ်သူၣ်မံသးမုာ် တၢ်သူၣ်ခုသးခုအဂီၢ်န့ၣ်လီၤ. ခံမံၤတမံၤဃီန့ၣ် ခီဖျိလၢကစၢ်ခရံာ်ဟဲအိးထီၣ်န့ၣ် ဟဲအိၣ်ဖျဲၣ်ထီၣ်ဝဲဒီး ပမဲာ်သးချံအိးထီၣ်သး ပမဲာ်ချံကပီၤထီၣ် ဒီးပသ့ၣ်ညါလၢကစၢ်ယွၤအိၣ်ဒီးပှၤန့ၣ်လီၤ. လၢအပူၤကွံာ် အဃိန့ၣ် ပဆိကမိၣ်လၢကစၢ်ယွၤအိၣ်ဒီးပှၤ ကစၢ်ယွၤန့ၣ်လၢတၢ်လီၢ်ထီၣ်ထီ ပကဘၣ်ကွၢ်ထီၣ်တၢ်လၢကစၢ်ယွၤအအိၣ်, ဒီးဘၣ်ဃ့တၢ်လၢကစၢ်ယွၤအအိၣ်, ကစၢ်ယွၤဟဲအိၣ်ဒီးအီၤဒံးဘၣ်, ကဘၣ်လဲၤလၢကစၢ်ယွၤအအိၣ်, နာ်က့ဒီး ဖဲကစၢ်ခရံာ်ဆၢကတီၢ်အိၣ်ဖျဲၣ်အဃိ ကစၢ်ခရံာ် မူခိၣ်ပူၤဒဲးလီၤ Emmanuel, ယွၤအိၣ်ဒီး ယွၤအိၣ်ဒီးပှၤကညီလီၤ. ကစၢ်ခရံာ်ဟဲအိၣ်ဖျဲၣ်ထီၣ်လီၤန့ၣ် ပသ့ၣ်ညါလၢယွၤအိၣ်ဒီးပှၤ, ယွၤအိၣ်လၢပကျါ, ယွၤအိၣ်လၢပသူၣ်ပသးပူၤ, ယွၤအိၣ်ဒီးပှၤလီၤ. လၢပျၢၤန့ၣ်ပှၤတဆိကမိၣ်လၢယွၤ လၢတချုးကစၢ်ခရံာ်အိၣ်ဖျဲၣ်ထီၣ်တဆိကမိၣ် ယွၤအိၣ်လၢပှၤကညီအကျါလီၤ. ဖဲကစၢ်ခရံာ်အိၣ်ဖျဲၣ်ထီၣ်န့ၣ် ပမ့ၢ်စံးဘၣ်ဝဲဒၣ် ယွၤအိၣ်ဒီးပှၤဟီၣ်ခိၣ်ဖိလီၤ. Emmanuel, God is with us. အဃိသတးဒီး မ့ၢ်ဝဲဒၣ် တၢ်တခါလၢကစၢ်ယွၤဘိးဘၣ်သ့ၣ်ညါလီၤဝဲဒၣ်လၢ ကစၢ်ယွၤ ယွၤအိၣ်ဒီးပှၤလီၤန့ၣ် မ့ၢ်တၢ်မ့ၢ်တၢ်တီလီၤ. မ့ၢ်တၢ်မ့ၢ်တၢ်တီလီၤ. အဃိသတးဒီးပထံၣ်ဘၣ်လၢကစၢ်ယွၤန့ၣ် ဟဲနုာ်လီၤဝဲဒၣ်လၢပှၤဟီၣ်ခိၣ်ဖိအကျါ ဒ်တၢ်ဖံးတၢ်ညၣ်အသိး ဒီးအတၢ်မုၢ်လၢ်ပှၤဆိန့ၣ်န့ၣ် အမ့ၢ်ဝဲဒၣ်ကဟဲက့ၤက့ၤခီၣ်က့ၤ ဝဲဒၣ် ပှၤတၢ်ဒဲးဘးဖိသ့ၣ်တဖၣ်န့ၣ်လီၤ. ဒီးတၢ်သၢမံၤတမံၤအံၤန့ၣ် အဝဲပကဟ့ၣ်ဆၢက့ၤ ပကစၢ်ခရံာ်ဝဲအတၢ်အိၣ်ဖျဲၣ် ဟ့ၣ်ဆၢက့ၤအီၤဒ်လဲၣ်. ကစၢ်ခရံာ် အဝဲန့ၣ် ကွဲကီၢ်ပူၤပှၤလၢကဘၣ်ဟ့ၣ်ဆၢအီၤဒ်လဲၣ်. It invites response. ပထံၣ်ဘၣ် Christmas အတၢ်အိၣ်ဖျဲၣ်ထီၣ်န့ၣ် ကစၢ်ခရံာ်အတၢ်အိၣ်ဖျဲၣ်ထီၣ်န့ၣ် ပထံၣ်ဘၣ် နီၢ်မၤရံ ဟ့ၣ်ဆၢက့ၤဝဲဒၣ်ဒ်လဲၣ်. ဟ့ၣ်ဆၢက့ၤဝဲတၢ်နာ်လီၤ. နာ်ဝဲစ့ၢ်ကီးလီၤ. အဝဲဒၢထီၣ်ဝဲန့ၣ် ဘၣ်စီဆှံလၢကစၢ်ယွၤလီၤ. အဃိသတးဒီးတူၢ်လိာ်ဝဲလီၤ. ဘၣ်သ့ၣ်သ့ၣ် ဖဲန့ၣ်ဆၢကတီၢ်န့ၣ် နမ့ၢ်ဒၢထီၣ်ဒ်န့ၣ်မ့ၢ်လီၤဒီး ပှၤကတီၢ်ဝံသဲကလၤ ပှၤကတဲ မုၣ်ကနီၤတဂၤအံၤ အဝၤကအိၣ်တၢ်ကအိၣ် နဒၢထီၣ်ဒ်လဲၣ်. ပှၤကတီၢ်ဝံသဲကလၤ ပှၤကတဲသံဒ်န့ၣ်လီၤ. ဘၣ်ဆၣ်ဒီးနီၢ်မၤရံနာ်ဝဲဒၣ်လၢအမ့ၢ် ကစၢ်ယွၤတၢ်ရဲၣ်တၢ်ကျဲၤ ဟဲပာ်စီဆှံ အဃိသတးဒီး နီၢ်မၤရံတူၢ်လိာ်ဝဲ လၢလၢပှဲၤပှဲၤလီၤ. ဒ်န့ၣ်အသိးစီၤယိၤသး အဝဲစ့ၢ်ကီးဒိကနၣ်ဝဲဒၣ်လီၤ. ကစၢ်ယွၤ ကစၢ်ယွၤလူၤသ့ၣ်ညါလၢတၢ်မနုၤမး နဟံးန့ၢ်နမါ နီၢ်မၤရံန့ၣ် ပျံၤတၢ်န့ၣ် ပာ်လုၢ်တၢ်န့ၣ် ဒီးအဝဲဒိကနၣ်ဝဲ တၢ်ဝဲမ့ၢ်နီၢ်ဘု စီၤယိၤသး မ့ၢ်တဒိကနၣ်ဘၣ်ဖဲန့ၣ် တဲ တၢ်အဲၣ်တီယၤန့ၣ် ကဲထီၣ်လီၤဒီးမတၤလဲၣ် အဝဲကဟးမုၢ်ဃုဝဲလီၤ. ကလၤဃုဝဲဒီးဘၣ်သ့ၣ်သ့ၣ် ကမၤမံဝဲသ့ၣ်သ့ၣ်ညါဘၣ်. နာ်က့ဒီး စီၤယိၤသးတူၢ်လိာ်ဝဲဒၣ် ဒိကနၣ်တၢ်ကစၢ်ယွၤအတၢ်ရဲၣ်တၢ်ကျဲၤဝဲအံၤ ဒီးဟံးဝဲန့ၢ်ဝဲဒၣ်မူဒါ လၢလၢပှဲၤပှဲၤလၢနီၢ်မၤရံ ကစၢ်ခရံာ်အတၢ်အိၣ်ဖျဲၣ်အဂီၢ်န့ၣ်လီၤ. ဒ်န့ၣ်အသိး ပှၤကူၣ်ဘၣ်ကူၣ်သ့ wise men သ့ၣ်တဖၣ် ဟဲဒီးဖုထီၣ်ဘါထီၣ်အီၤန့ၣ်လီၤ. ဖဲခရံာ်အိၣ်ဖျဲၣ်ဆၢကတီၢ် ပှၤလၢအဟ့ၣ်ဆၢက့ၤကစၢ်ခရံာ်အတၢ်အိၣ်ဖျဲၣ်သ့ၣ်တဖၣ် အဃိသတးဒီး ထံၣ်ဘၣ်စ့ၢ်ကီး ပဝဲဒၣ်နၤယၤပှၤ ပကဟ့ၣ်ဆၢက့ၤ ပကစၢ်ခရံာ် အတၢ်ဟဲအိၣ်ဖျဲၣ်ထီၣ် တဂၤတဂၤ ဒ်သိးလၢနကသန့ၤထီၣ်သးလၢနၤဒီးယၤပဝဲဒၣ် ပဂၤစုာ်စုာ် အတၢ်ဆိကမိၣ်အပူၤန့ၣ်လီၤ. ဒီးပကွၢ်ဒီးကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်အဆၢကတီၢ်န့ၣ် တၢ်မၤသးဒီးပှၤသ့ၣ်တဖၣ်ဒ်လဲၣ်. အဝဲအိၣ်ဖျဲၣ်ဆၢကတီၢ်န့ၣ် ပထံၣ်ဘၣ်စ့ၢ်ကီး ပှၤအါဒံအါဂၤ ဘၣ်ကွၢ်ဆၢၣ်မဲာ်ဒီးအတၢ်အိၣ်မူန့ၣ် ဖဲမး ပကိးလၢပကိး chaotic ကယၤမးတၢ် ပကီၢ်တၢ်ပျဲၢ်ပသံဘူၣ်တၢ်ချၢ တၢ်အိၣ်မူန့ၣ်တလီၤတံၢ်လီၤဆဲးဘၣ်, too uncertain တလီၤတံၢ်လီၤဆဲးဘၣ်, broken ဘၣ်သ့ၣ်သ့ၣ်တၢ်အိၣ်မူန့ၣ် ဟးဂူာ်ဟးဂီၤ ပှၤညိကွံာ်နၤ ပှၤတကနၣ်ကွံာ်နၤအိၣ်လီၤ. အဃိသတးန့ၣ်ဒီး ခရံာ်အိၣ်ဖျဲၣ် Christmas န့ၣ် တမ့ၢ်တၢ်လၢအလဲၤတၢ်ဘျ့ဘျ့ဆှီဆှီ, ပတဲလၢ polish ဘျ့ဘျ့ဆှီဆှီ ကပီၤကတူာ်ဘၣ်. ပမ့ၢ်စ့ၢ်ကီးတၢ်လၢအအိၣ်ဒီးဟဲစိာ်ဒီးဟဲဟ့ၣ်လီၤဝဲဒၣ် peaceful တၢ်မုာ်တၢ်ခုၣ်လၢပှၤသူၣ်က့သးပှၤ မ့ၢ်တၢ်တခါလၢအဝဲဟဲလီၤန့ၣ်ဒီး အဝဲဟဲနုာ်လီၤဝဲဒၣ်လၢပှၤဟီၣ်ခိၣ်ဖိသ့ၣ်တဖၣ်လၢအတၢ်အိၣ်မူပှဲၤဒီး တၢ်ကိၢ်တၢ်ဂီၤပှဲၤဒီးတၢ်ကီတၢ်ခဲ ပှဲၤဒီးတၢ်သဘံၣ်ဘုၣ် ပှဲၤဒီးတၢ်သဂၢၢ်တကျၢၤ, အဝဲဟဲနုာ်လီၤလၢ ပှၤသ့ၣ် ပှၤဟီၣ်ခိၣ်ဖိသ့ၣ်တဖၣ်အကျိၤအကျဲဒ်သိးန့ၣ်, ဒီးဒုးအိၣ်ထီၣ်ဝဲဒၣ် တၢ်စီတၢ်ဆှံလၢအဝဲသ့ၣ်အဂီၢ်လီၤ. အဃိသတးဒီး ပှၤကွၢ်လၢ်ဝဲဒၣ်ကစၢ်ခရံာ် အတၢ်အိၣ်ဖျဲၣ်ဖဲဝ့ၢ်ဘ့းသလ့ဃ့ၣ်န့ၣ် တၢ်လၢအမၤသးနီၢ်နီၢ်န့ၣ် ပထံၣ်ဘၣ်ဒီးပသ့ၣ်ညါဘၣ်ဝဲန့ၣ်လီၤ. နီၢ်မၤရံစီၤယိၤသး ကဟဲအိၣ်ဖျဲၣ်ထီၣ်လၢဝ့ၢ်ဘ့းသလ့ မၤဟဲသ့ၣ်တၢ်လီၢ်ဖးယံၤအမံၤလၢ 40, 60 ဘၣ်သ့ၣ်သ့ၣ်ကဟဲလၢကသ့ၣ်ကသ့ၣ်သး, နာ်က့ဒီးတၢ်မံၤလၢ 40, 60 န့ၣ် နဟဲလၢကသ့ၣ် နဟဲလၢကမ့ၢ်တၢ်ဘီၣ်ဘၣ်. ဘၣ်ဟဲလၢဟဲတုၤလီၤဝံၤလီၤတီၤ, အိၣ်ဒီးတၢ်ကိၢ်တၢ်ဂီၤ, အိၣ်ဒီးတၢ် ဒီးတၢ်ဘၣ်ယိၣ်ဘၣ်ဒိအိၣ်လၢတၢ်ကတဲာ်ကတီၤလၢ အဖိကိၣ်ဖျဲၣ်အဂီၢ်ဘၣ်. ဟဲတုၤဒီး ပှၤသ့ၣ်သ့ၣ် ကဟးကွၢ်ဃုဝဲဒၣ်တၢ်လီၢ် ပကိးလၢ inn မ့ၢ်နီၤ, ခီပညီလၢ hotel motel ဖဲန့ၣ်ဆၢကတီၢ်, ဟးဃုဝဲတၢ်လီၢ်လၢမုၢ်ဘျီၣ် ပှၤလီၤပှၤကညီပှၤလၢမုၢ်ဘျီၣ်, ဟးဃုဝဲတၢ်လီၢ်တအိၣ်လၢၤဘၣ်, မ့ၢ်လၢစီၤလံ တဘျီကလဲၤအိၣ်ဖျဲၣ်ဒီး အဖိတဂၤဒ်လဲၣ်, ကလဲၤအိၣ်ဖျဲၣ်ဒီးတၢ်လီၢ်ဖဲလဲၣ်, လၢခံလၢထံၣ်ဝဲဒၣ်တၢ်လီၢ်လၢ manger လၢကျီၢ်, တဲလၢကျီၢ်အစးဘၣ် ဆၣ်ဖိကီၢ်ဖိဃီတၢ်လီၢ်, ဒီးဆၣ်ဖိကီၢ်ဖိ ပှၤသ့ၣ်သ့ၣ်ဖဲန့ၣ်အဆၢကတီၢ် တၢ်ဂ့ၢ်လၢတၢ်ဆိကမိၣ် ပှၤသ့ၣ်သ့ၣ်ဆၣ်ဖိကီၢ်ဖိတအိၣ်လၢၤဘၣ်အဃိန့ၣ်ဒီး အဝဲပှၤပျဲအီၤလီၤ. နာ်က့ဒီးတၢ်လီၢ်လၢဆၣ်ဖိကီၢ်ဖိအိၣ်တၢ်လီၢ် တၢ်လၢတမုာ်လၢတလဲၤတၢ် ပတဲမးတၢ်လီၢ်တကဆှီဘၣ်မး, တကဲကဘၣ်လဲၤအိၣ်ဖျဲၣ်လီၤ တၢ်လီၢ်အိၣ်ဒီးအဝဲန့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်စ့ၢ်ကီး တၢ်ကီတၢ်ခဲအိၣ်လၢမၤမၤလံအဂီၢ်, တၢ်ကီတၢ်ခဲအိၣ်လၢစီၤယိၤသးအဂီၢ်လၢကအိၣ်ဖျဲၣ်ဒီး ဖိခွါဝဲၤကိတဂၤအံၤ, အဃိသတးကစၢ်ခရံာ်တၢ်ဟဲအိၣ်ဖျဲၣ်န့ၣ် တမ့ၢ်တၢ်ဟဲအိၣ်ဖျဲၣ်လၢအမုာ်လီၤ, အိၣ်ဖျဲၣ်ဒီးတၢ်ဆါဟံၣ်ဘၣ်, အိၣ်ဖျဲၣ်ဒီးလၢ ပတဲမးလၢမုၢ်ဘီၣ် မုၢ်ဘျီၣ်ပူၤဘၣ်, အဃိသတးဟဲအိၣ်ဖျဲၣ်ဒီးတၢ်ဆၢကတီၢ်မ့ၢ်တၢ် chaotic တၢ်တဘၣ်လီၢ်ဘၣ်စး ပသံမုၢ်ပဒါချၢ တကဆှဲကဆှီ တၢ်လီၢ်ဖဲန့ၣ်, ဒီး ပတဲမး တလဲၤတဟဲသးဒ်တၢ်အ plan ဘၣ်, ပှၤတဂၤအဝဲသ့ၣ်ဟဲခါလၢကဆိကမိၣ်လၢကလဲၤအိၣ်ဖျဲၣ်တၢ်ကလဲၤပီလီၤမံၤ တၢ်လီၢ်တၢ်ကျဲကအိၣ်ဖျဲၣ်လၢမုၢ်ဘီၣ်ပူၤ တၢ်လီၢ်မုၢ်မုၢ်ကုကု ဘၣ်ဆၣ်က့ဒီး တမံၤဒ်သိးအဝဲသ့ၣ်ဆိကမိၣ်ဘၣ်ဝဲဒၣ်ဘၣ်. ကစၢ်ခရံာ်အတၢ်ဟဲအိၣ်ဖျဲၣ်ဒီးတၢ်လီၢ်အိၣ်ဘၣ်, တမုာ်တပျီၤဘၣ်, တၢ်တဲသူပူၤ တနီၤတဲသူပူၤ တၢ်သူၣ်ဖှံသးညီတအိၣ်ဘၣ်. တၢ်ပှၤသ့ၣ်သ့ၣ် ဆၣ်ဖိကီၢ်ဖိမ့ၢ်အိၣ်န့ၣ် တၢ်ဖိအိၣ်တထူၣ်တခီ ကနၢတမုာ်နၢတလဲၤအိၣ်သ့ၣ်သ့ၣ် ကစၢ်ခရံာ် ဃုထၢထီၣ်တၢ်လီၢ်ဒ်သိးန့ၣ်လၢဟဲထံၣ်လီၤစိာ်ဃုာ်ဒီး ကစၢ်ခရံာ်တဃုထၢထီၣ်တၢ်လီၢ်လၢအမုာ်အပျီၣ် တဟဲနုာ်လီၤဘၣ်. ဃုထၢထီၣ်ဝဲဒၣ်တၢ်လီၢ်ဒ်သိးန့ၣ် တၢ်လီၢ်လၢ အခီပညီန့ၣ် တၢ်လီၢ်လၢပှၤတကနၣ်ဝံၤ ပှၤတၢ်လီၢ်လၢပှၤ တမုာ်တလၤလၢပှၤ ကညီအဂီၢ်ဒၣ်လဲာ်ဘၣ်န့ၣ် ကစၢ်ခရံာ်ဃုထၢထီၣ် ဒီးကစၢ်ခရံာ်ဟဲနုာ်လီၤဝဲန့ၣ်လီၤ. ဘၣ်ဆၣ်န့ၣ်ဒီးလၢခံန့ၣ်ဒီးပထံၣ်ဘၣ်စ့ၢ်ကီး တၢ်သ့ၣ်တဖၣ်န့ၣ် ကစၢ်ခရံာ်မၤဘၣ်အီၤက့ၤဝဲဒၣ် fix ဝဲဒၣ် လၢတၢ်ဘၣ်ကွၢ်ဆၢၣ်မဲာ်သးသမူ တၢ်ဘၣ်ကွၢ်ဆၢၣ်မဲာ်တၢ်အိၣ်တၢ်ဘၣ်တၢ်ကီတၢ်ခဲ ဆၢကတီၢ်န့ၣ် ကစၢ်ခရံာ်ဟဲနုာ်လီၤဖဲန့ၣ်ဒီး ကစၢ်ခရံာ်မၤဘၣ်အီၤက့ၤဝဲဒၣ် ဒ်သိးန့ၣ်တဖၣ်လီၤ. အဃိသတးဒီး တၢ်လီၤလးမၤအသး, ကစၢ်ခရံာ်အိၣ်ဖျဲၣ်ဒီးတၢ်လီၤလးမၤအသးလီၤ. တၢ်လီၤလးမၤအသး မုၢ်နီၢ်နမၤရံတဲအီၤလၢသးစီဆှံ ဆၣ်ဃၢၤ ပှၤထံၣ်အီၤလၢအဆှၢဝဲဒၣ် ပှၤကူၣ်ဘၣ်ကူၣ်သ့ ပှၤမၤကူၣ်ကူၣ်သ့ၣ်တဖၣ်, ကစၢ်ခရံာ်အိၣ်ဖျဲၣ်ဒီးတၢ်လီၤလးခဲလၢာ်လီၤ. လၢတၢ်စီၤယိၤဟၣ်အပၢ်လၢအမ့ၢ် စကဲရယၤ အဝဲတနာ်ဝဲဘၣ်, အမါနီၢ်အလံၤစဘ့းကတဲလီၤန့ၣ် အသးပှၢ်လၢကတဲလီၤန့ၣ် အဝဲတနာ်ဒီးန့ၣ် ကစၢ်ခရံာ်ပျံၤတၢ်တၢ်, တုၤလၢအဖိအိၣ်ဖျဲၣ်လီၤဝဲန့ၣ် တၢ်ကတိၤလီၤတ့ၢ်, တၢ်လီၤလးန့ၣ်မၤသးလီၤ. ဘၣ်ဆၣ်ဒီးတၢ်လီၤလးလၢအမၤသးန့ၣ် တမ့ၢ်တၢ်လီၤလးလၢအမၤသးလၢတၢ်မုာ်တၢ်ခုၣ်တၢ်ဘၣ်လီၤဘၣ်စးခဲလၢာ်ဘၣ်, တၢ်လီၤလးမၤသးန့ၣ်မၤသးလၢ တၢ်ဘၣ်လီၤဘၣ်စးဒိၣ်ဘၣ် တၢ်ကဒံမုာ်တၢ်ချၢ တၢ်ထူၣ်ထံၣ်ထူၣ်ထီ တၢ် အဝဲတဲမး တၢ်အိၣ်မူတဂၢၢ်တကျၢၤဟးဂီၤဟးဂီၤ, တၢ်အိၣ်မူ ကဒံမုာ်တၢ်ချၢအဆၢကတီၢ်န့ၣ် ပထံၣ်ဘၣ်တၢ်လီၤလးမၤသးလီၤ. တၢ်လၢတၢ်လီၤလးကမၤသးတလိၣ်န့ၣ် ဘၣ်ဖီၣ်လၢနတၢ်အိၣ်မူဂၢၢ်ကျၢၤ တၢ်အိၣ်မူဘၣ်လီၤဘၣ်စး မၤဒီး ကစၢ်ကမၤတၢ်လီၤလးန့ၣ်ဘၣ်. ကစၢ်ကမၤတၢ်လီၤလးအဆၢကတီၢ်န့ၣ် တၢ်ဘၣ်လီၤဘၣ်စးဒိၣ်ဘၣ် တၢ်ဒံမုာ်ဒံတၢ်ချၢ တၢ်ခုၣ်ထံၣ်ထူၣ်ထီ တၢ်တပူတပိ တၢ်သူၣ်ဟးဂီၤသးဟးဂီၤ တၢ်သူၣ်ဘၣ်ဒိသးဘၣ်ထံး တၢ်ကိၢ်တၢ်ဂီၤ တၢ်ဖံးတၢ်ပူၤဆၢကတီၢ်န့ၣ် ကစၢ်ယွၤမၤတၢ်လီၤလးဖဲန့ၣ်လီၤ. အဃိသတးဒီးပထံၣ်ဘၣ် ကစၢ်ယွၤဟဲအိၣ်ဖျဲၣ်လီၤန့ၣ် ကစၢ်ယွၤဟဲအိၣ်ဒီးတၢ် ဟဲအိၣ်ဝဲဒၣ်တၢ်လၢ disorder တၢ်အိၣ်မူလၢအဖံးယိာ်ဖယဲၢ် တမ့ၢ်ဒ်သိးတၢ်ရဲၣ်တၢ်ကျဲၤဘၣ်. ကစၢ်ယွၤဟဲဒီးအဆၢကတီၢ်န့ၣ် တၢ်မၤသးဒ်သိးန့ၣ်လီၤ. ကစၢ်ယွၤတပ့ၢ်တပဒ့ၣ်ပူၤဖျဲးဝဲဒၣ် တၢ် ခီပညီတၢ်လီၤမုၢ်သံသး တၢ်ဟးဂူာ်ဟးဂီၤ တၢ်သူၣ်လီၤမံသးလီၤ တၢ်ကိၢ်တၢ်ဂီၤ တၢ်သူၣ်မံသးမံ တၢ်ဘၣ်လီၤဘၣ်စးဆၢကတီၢ်န့ၣ် ကစၢ် တဆိကမိၣ်ဝဲဒၣ်န့ၣ် ဟဲလီၤ တၢ်အိၣ်သးဒ်လဲၣ်ဒ်လဲၣ်ဂ့ၤ ကဒံမုၢ်ကဒါချၢဂ့ၤ တဘၣ်လီၤဘၣ်စး ဘၣ်ကိၢ်ဘၣ်ဂီၤဂ့ၤ ဘၣ်သူၣ်အုးသးအုး ဘၣ်မုာ်ဘၣ်မးဂ့ၤ ကစၢ်ခရံာ်ဟဲလီၤ ဟဲလီၤ မၤမနုၤလဲၣ် ဟဲလီၤအုၣ်က့ၤခီၣ်က့ၤဝဲဒၣ်န့ၣ်လီၤ. ဝဲဒၣ်ပဆိကမိၣ် ကစၢ်ယွၤအိၣ်မူဒီးပှၤလၢအသးသမူဒီးတၢ်လီၤ ပှၤလၢအဟ့ၣ်ဆၢက့ၤကစၢ်ယွၤတၢ်လၢအဂ့ၤကတၢၢ် ပသးတၢ်ဂ့ၤကတၢၢ် ဟ့ၣ်ဆၢက့ၤကစၢ်ယွၤ မၤကစၢ်ယွၤအိၣ်မူဒီးပှၤလီၤန့ၣ် ပှၤဒ်အပဆိကမိၣ်န့ၣ် ဘၣ်ဆၣ်ကစၢ်ယွၤအိၣ်မူဒီး နာ်က့ဒီး Christmas ပာ်ဖျါဝဲဒၣ်ကစၢ်ခရံာ် အတၢ်ဟဲအိၣ်ဒီးပှၤကညီန့ၣ် ထီဒါလိာ်သးလၢမုၢ်ကီၢ်တဲ ပှၤလၢအဟ့ၣ်ဆၢက့ၤကစၢ်ခရံာ်တၢ်ဂ့ၤ ကစၢ်ယွၤတၢ်ဂ့ၤတပျဲဘၣ် ကစၢ်ယွၤအိၣ်မူဒီးနၤဘၣ်. ကစၢ်ယွၤဟဲ ကစၢ်ခရံာ်ဟဲလီၤဟဲလီၤတၢ်လီၢ်လၢ ပှၤလၢအလိၣ်ဘၣ်အီၤ, ပှၤလၢအလိၣ်ဘၣ်အီၤ, ပှၤလၢအသးလီ, ပှၤလၢအမိၣ်န့ၢ်သးလီ, အဝဲန့ၣ်ကစၢ်ခရံာ်ဟဲလီၤလီၤ. ဟဲလီၤဆၢကတီၢ် ပှၤလၢအအိၣ်ဒီးတၢ်ပျံၤတၢ်ဖုးလၢတၢ်အိၣ်မူ, ပှၤလၢအအိၣ်ဒီးတၢ်ဘၣ်လိာ် ပှၤတၢ်ဘၣ်ဂံၢ်ဘူၣ် tension လၢတၢ်အိၣ်မူ တၢ်လီၢ်တၢ်ကျဲလၢပှၤကညီတဃုထၢဘၣ်, ပှၤကညီတသးလီဘၣ်, ပှၤကညီညိကွံာ်အီၤ, အဝဲန့ၣ်ကစၢ်ခရံာ်အတၢ်ဟဲအိၣ်ဖျဲၣ်လီၤဝဲဒၣ် လၢတၢ်လီၢ်ဒ်သိးန့ၣ် တၢ်ဆၢကတီၢ်ဒ်သိးန့ၣ် ဒီးလၢတၢ်အိၣ်မူ တၢ်အိၣ်သးဒ်သိးန့ၣ်လီၤ. အဃိဒီးကစၢ်ခရံာ်တအိၣ်ထဲဒၣ်လၢပှၤလၢအအိၣ်ဒီးတၢ်ဘၣ်မုာ်ဘၣ်ခုၣ်တၢ်လီၢ်တၢ်ညီ တၢ်ခဲလၢာ်ခဲဆ့ဘၣ်လီၤဘၣ်စး ဆၢကတီၢ်ဘၣ်. ကစၢ်ခရံာ်ဟဲအိၣ်ဖျဲၣ် တၢ်အိၣ်မူလၢ disorder, တၢ်အိၣ်မူလၢအခွံၣ်ဒိၣ်ခွံၣ်ဒ့, တၢ်အိၣ်မူလၢလီၤပျံၤလီၤဖုး, တၢ်အိၣ်မူလၢဘၣ်တၢ်စူးညိကွံာ်, ကစၢ်ခရံာ်ဟဲလီၤ တၢ်လီၢ်ဒ်သိးန့ၣ်လီၤ. အဃိသတးဒီး လၢပတၢ်အိၣ်မူပူၤ ကမၤသးလဲၣ်. ဘၣ်သ့ၣ်သ့ၣ်ပတၢ်အိၣ်မူပူၤ အိၣ်ဒီးတၢ်ခိၣ်တၢ်ဂီၤ အိၣ်ဒီးတၢ်ဘၣ်လိာ်ဘၣ် အိၣ်ဒီးတၢ်ပျံၤတၢ်ဖုး အိၣ်ဒီး ပခဲမုၢ်ဆ့ၣ်ခဲမုၢ်ဆ့ၣ် ပအိၣ်မူဒီးကမၤန့ၢ်တၢ်ဖံးတၢ်မၤ တၢ်အိၣ်ဆူၣ်အိၣ်ချ့ ပဟံၣ်ဖိဃီဖိတၢ်အိၣ်မူ ပပှၤကလုာ်တၢ်အိၣ်သး ပှၤဖဲကမ့ၢ် တၢ်အိၣ်မူမ့ၢ်ဒၣ်ဝဲတၢ်အိၣ်မူ ဒ်လဲၣ်ဒ်လဲၣ်ဂ့ၤဂ့ၤ, တၢ်ကီတၢ်ခဲဂ့ၤဂ့ၤ, တၢ်သ့ၣ်တဖၣ်န့ၣ် ပတြီဘၣ်ကစၢ်, ကစၢ်ယွၤအတၢ်ဖံးတၢ်မၤလၢအဟဲအိၣ်မူပူၤလၢ တၢ်ဖီၣ်ထဲတၢ်ကမၣ်သး ကစၢ်ခရံာ်အတၢ်ရဲၣ်တၢ်ကျဲၤ, ကစၢ်ယွၤအတၢ်ရဲၣ်တၢ်ကျဲၤန့ၣ် ဒ်အရဲၣ်ကျဲၤဝဲသ့ၣ်န့ၣ် တၢ်သ့ၣ်တဖၣ်အံၤ တၢ်ကီတၢ်ခဲ တၢ်ဘၣ်လိာ်ဘၣ်ဘီ တၢ်သူၣ်တၢ်အုး တြီဝဲတသ့ဘၣ်. အဃိသတးဒီး မ်ပကအိးထီၣ်ပသး, ပတၢ်အိၣ်မူဒ်လဲၣ်ဒ်လဲၣ်ဂ့ၤ ပကအိးထီၣ်က့ၤပသး လၢပျဲနုာ်လီၤကစၢ်ခရံာ် လၢတၢ်ကဟဲအိၣ်ဖျဲၣ်လီၤလၢပကိးဂၤဒဲးန့ၣ် တၢ်လၢအသးဒိၣ်လီၤ. ပတၢ်အိၣ်မူဒ်သိးတဲဒ်အံၤ, မ့ၢ်ဘၣ်ကလီကလီကလီ message, တၢ်အိၣ်မူမ့ၢ်ကမံကဒါ မ့ၢ်ကမံကဒါထွဲဂ့ၤ တဂၢၢ်တကျၢၤဂ့ၤ, တလီၤတံၢ်တလီၤဆဲးဂ့ၤ, ကဘၣ်သ့ၣ်ညါလၢပအိၣ်ဝဲဒၣ်ဒီး ဝံၤဘ့းသလ့ဃ့ၣ် ကစၢ်ခရံာ်အိၣ်ဖျဲၣ်ထီၣ်အလီၢ်န့ၣ်လီၤ. တၢ်အိၣ်မူဒ်ကီဒ်ခဲ ဒ်နးဒ်ဖှီၣ် ဒ်ကွၢ်ဆၢၣ်မဲာ်တၢ်ကတိၤန့ၣ် တဒ်ဘူၣ်လီၤဒီးဝံၤဘ့းသလ့ဃ့ၣ်လၢကစၢ်ခရံာ်အိၣ်ဖျဲၣ်အလီၢ်န့ၣ်လီၤ. ခံခါတခါန့ၣ် ကစၢ်ခရံာ်အလီၢ်ပစိာ်, ကစၢ်ယွၤအလီၢ်ပစိာ်, ကစၢ်ယွၤအလီၢ်ပစိာ်န့ၣ် မ့ၢ်တၢ်မနုၤလဲၣ်. ခရံာ်အိၣ်ဖျဲၣ်လီၤန့ၣ် ကစၢ်ယွၤအလီၢ်ပစိာ်န့ၣ်မ့ၢ်ဒၣ် ကလီကလီ feeding trough, ကျီအီၣ်ဆၣ်လီၤ တၢ်ဆၣ်ဖိကီၢ်ဖိအတၢ်လီၢ်, အဝဲန့ၣ်မ့ၢ်ဒၣ် ကစၢ်ခရံာ်အ throne, ကစၢ်ယွၤအလီၢ်ပစိာ်လီၤ. တမ့ၢ်အလီၢ်ပစိာ် တမ့ၢ်လၢနီၣ်ပူၤဘၣ်, တမ့ၢ်လၢပှၤထူးပှၤတီၤဟံၣ်ပူၤဘၣ်, တမ့ၢ်လၢပှၤကူၣ်ဘၣ်ကူၣ်သ့ဟံၣ်ပူၤ တၢ်ပှၤဘၣ်ခိၣ်နၢ်ဒူထီဘိတခါဘၣ်. ကစၢ်ခရံာ်အလီၢ်ပစိာ်န့ၣ် မ့ၢ်ဝဲဒၣ် ကလီကလီ feeding trough လၢအမ့ၢ်ဒၣ်ဆၣ်ဖိကီၢ်ဖိကျီပူၤ ကီၢ်တၢ်အဂီၢ်န့ၣ်လီၤ. ပှၤထံၣ်ဘၣ် မူခိၣ်တဲဒၣ် သုထံၣ်ဘၣ် အဃိသတးယ့ၣ်ၡူးအိၣ်ဖျဲၣ်လီၤလၢ မူဒါလၢအဂီၢ်ဖံးအီၣ်တၢ်အလီၢ်န့ၣ်လီၤ. အဃိသတးဒီး ပမ့ၢ်ဃုထၢ ပမ့ၢ်တဲလၢကစၢ်ခရံာ် စီၤပၤကအိၣ်ဖျဲၣ်လီၤန့ၣ် ပကဟးဃုလၢနီၣ်ပူၤဘၣ်, ပကဟးဃုလၢတၢ်လီၢ်လၢပှၤဂီၢ်မုၢ်ဂီၢ်ဘါကိးဂီၢ်ဂီၢ် ပကကွၢ်လၢကစၢ်ခရံာ်အကျဲ, နာ်သက့န့ၣ် ကစၢ်ယွၤအတၢ်ဃုထၢထီၣ်န့ၣ် ဃုထၢထီၣ်လၢ ကျီအီၣ်ဆၣ်လီၤ, လၢပှၤကနၣ်ပှၤတဆိကမိၣ်ဘၣ်. ဖဲန့ၣ်ဒၣ် ပှၤမၤလၤမၤကပီၤဝဲဒၣ်ကစၢ်ခရံာ်, ပှၤမၤလၤမၤကပီၤကစၢ်ခရံာ်အတၢ်အိၣ်ဖျဲၣ်ထီၣ်လၢမတၤမးတအိၣ်ဘၣ်. အိၣ်ဒၣ်နီၢ်မၤရံစီၤယိၤသး ပှၤကွၢ်ကျိသ့ၣ်တဖၣ်, မုၢ်မဆါတနံၤ ပှၤမၤလၤမၤကပီၤကစၢ်ခရံာ်, ကစၢ်ခရံာ်အတၢ်အိၣ်ဖျဲၣ်လၢ တံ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  ဘီဘီလၢမုၢ်မဆါ, ဖဲကစၢ်ခရံာ်အိၣ်ဖျဲၣ်ဆၢန့ၣ် ဆၢကတီၢ်ဖဲန့ၣ် တၢ်တဂၤမးမၤလၤမၤကပီၤ, ပှၤလၢအမၤလၤမၤကပီၤဝဲဒၣ် ပှၤမၤကူအကူအကူသ့ ပှၤထူးပှၤတီၤစ့ၢ်ကီးလီၤ. ဟဲမၤကပီၤတၢ် ထူးဒီးဘၣ်မူဒါ ဒီးပှၤကွၢ်ကျိသ့ၣ်တဖၣ်, ဒီးနီၢ်မၤရံစီၤယိၤသး အိၣ်ဒၣ်ဝဲလၢအဆွေမျိုးအမူတံၢ်တမ့ၢ်အိၣ်ဘၣ်, ကဟဲတၢ်မ့ၢ်စၢၤလၢအမံၤလၢ 70 န့ၣ်, အမူတံၢ်အဒီပုၢ်ဒီဝဲၢ်အမိၢ်ပၢ် အဒူၣ်တခွါ အဒူၣ်ဖိထၢဖိကဟဲစံၣ်လီၤတအိၣ်ဘၣ်. အဃိသတး ပှၤလၢအမၤလၤမၤကပီၤကစၢ်ခရံာ်အိၣ်ဖျဲၣ်အဆၢကတီၢ်ဖဲန့ၣ်ဆၢကတီၢ်န့ၣ် အိၣ်ဒၣ်ထဲပှၤတဂၤဖိလီၤ. အ audience တအိၣ်ဘၣ်. ပှၤလၢကမၤလၤကပီၤ က celebrate Christmas တအိၣ်ဘၣ်. မ့ၢ်လီၤပထံၣ်ဘၣ်ကစၢ်ခရံာ်အတၢ်ဟဲအိၣ်ဖျဲၣ်လီၤန့ၣ် တၢ်ဟဲလိၣ်ထီၣ်က့ၤသးန့ၣ် humility မ့ၢ်တၢ်လၢအဆီၣ်လီၤသးနီၤနီၤလီၤ. တၢ်လၢ အဝဲအိၣ်ဖျဲၣ်န့ၣ် ဘၣ်သ့ၣ်သ့ၣ်စီၤယိၤသး နီၢ်မၤရံ တၢ်ကူတၢ်ကၤတၢ်ကံးညာ် ကဘိၣ်ဘံကစၢ်ခရံာ် ကဲမ့ၢ်စီၤပၤဒီးကဘိၣ်လီၤလၢစဲးနီၤ ဖိသတူၢ် တမ့ၢ်ဘၣ် ဘိၣ်ဘံလၢတၢ်ကံးညာ် ဘၣ်သ့ၣ်သ့ၣ်ကမ့ၢ်ဒၣ်စီၤယိၤသး အကူအကၤ ဖီညၣ်ဝဲဒီးကဒုးကဲထီၣ်ဝဲဒၣ် ဖိသၣ်ယ့ၣ်ၡူး အသွံၣ်တၢ်ဘိၣ်ဘံဝဲဒၣ်လီၤ. အဃိသတးဒီး ပထံၣ်ဘၣ် ကစၢ်ခရံာ်တၢ်ဟဲအိၣ်ဖျဲၣ်ထီၣ် ထိၣ်ခွံၣ်လီၤသး ထိၣ်သကူလီၤသး လၢမနုၤအဃိလဲၣ်, ထိၣ်သကူလီၤသး နာ်က့ဒီး လၢ မ့ၢ်ကစီၣ်ကဖီထီၣ်ပတၢ်သ့ၣ်တဖၣ်, အဝဲတထိၣ်တပူၤလိာ်သး, မ့ၢ်ကစီၣ်ဖီထီၣ်ကလ့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ပှၤတၢ်တဲပာ်ဖိသ့ၣ်တဖၣ် အတၢ်အိၣ်မူအဂီၢ်န့ၣ်လီၤ. ခရံာ်အိၣ်ဖျဲၣ်န့ၣ် ပာ်ဖျါထီၣ်ဝဲဒၣ် God character တခါလၢဟီၣ်ခိၣ် ကစၢ်ယွၤအမံၤဒီးကကဲပှၤ မ့ၢ်တၢ်ဒ်လဲၣ်န့ၣ်, တၢ်လၢအဲၣ်တၢ်မူပှၤလၢဆီၣ်လီၤသး မ့ၢ်ပှၤလၢပာ်ထီၣ်သးဘၣ်, ကစၢ်ခရံာ် အဝဲသကူလီၤသး, သကူလီၤသးလၢဟီၣ်ခိၣ်, ဟဲလီၤလၢဟီၣ်ခိၣ် သကူလီၤသး ဆီၣ်လီၤသး အအုၣ်ကတၢၢ် လၢမနုၤအဂီၢ်လဲၣ်, လၢကစိာ်ကဖီထီၣ်ဝဲဒၣ် ပှၤအဂီၢ်န့ၣ်လီၤ. ကစၢ်ခရံာ်ဟဲအိၣ်ဖျဲၣ်လီၤ. ဒီးအဂၤတမံၤန့ၣ် ကစၢ်ယွၤအတၢ်စိတၢ်ကမီၤအိၣ်လၢဖဲလဲၣ်, ကစၢ်ယွၤအတၢ်စိ the God power is in a hidden place, အိၣ်လၢတၢ်လီၢ်လၢတၢ်ခူသူၣ်လီၢ်, တၢ်လီၢ်လၢပှၤတပာ်ပှၤတသ့ၣ်ညါလီၤန့ၣ် ကစၢ်ယွၤအတၢ်စိတၢ်ကမီၤအိၣ်ဝဲဒၣ်လီၤ. ပထံၣ်ဘၣ်စ့ၢ်ကီး မ့ၢ်ကလၢန့ၣ် ကီအီၣ်ဆၣ်လီၤ, အဝဲန့ၣ်ကစၢ်ယွၤမၤတၢ်ဖဲန့ၣ်, တၢ်လီၢ်ဖဲန့ၣ်န့ၣ် ပှၤဟီၣ်ခိၣ်ဖိတကးဒံးနၢ်ပူၤ အအိၣ်သီလီၤ, အ့စ့တၢ်ဟီၣ်ခိၣ်ဖိတပာ်ကဲဘၣ်, ပာ်ဝဲဒၣ်မ့ၢ်တၢ်လီၢ်, တၢ်လီၢ်လၢအတၢ်ဒိၣ်ဘၣ်, ပှၤတၢ်ဘူၣ်တၢ်ဘါခိၣ်နၢ်လဲၣ်ဒီး မ့ၢ်စံးတကဲအိၣ်ဖျဲၣ်တၢ်လီၢ်ဝဲန့ၣ် ကတမံၤဘၣ်, တသ့ဘၣ် စီၤပၤတဖုဒီးစီၤပၤ တၢ်ဖဲန့ၣ် ကစၢ်ယွၤဃုထၢထီၣ်တၢ်လီၢ်ဝဲန့ၣ် hidden place တၢ်လီၢ်လၢပှၤတကးနၢ်ပူၤ တၢ်လီၢ်လၢပှၤတသ့ၣ်ညါဝံၤဒၣ်လဲာ်န့ၣ် ဝ့ၢ်ဆံဆံဖိတဖျၢၣ်လီၤ. ဖဲန့ၣ်ကဆၢထၢၣ်ဝ့ၢ်ဆံဆံဖိတကဲလီၤဘၣ်, ဖဲန့ၣ်ကဆၢထၢၣ်ဝ့ၢ်ဆံဒၣ်လဲာ် မ့ၢ်နီၢ်ဝ့ၢ်ဆံဆံဖိ, ဖဲန့ၣ်ကဆၢထၢၣ်လၢတၢ်ဃုဖဲန့ၣ် 2000 ဝ့ၢ် တဲလၢဝ့ၢ်ဆံလီၤန့ၣ် ဝ့ၢ်ဆံဒၣ်လဲာ်န့ၣ် ပတယၤဆိကမိၣ်လၢ တၢ်ဆိကမိၣ်တယၤဘၣ်လီၤ. ဘၣ်ဆၣ်ဒီးလၢခံန့ၣ် အိၣ်ဖျဲၣ်လီၤလၢတၢ်လီၢ်ဖုၣ်ဖိ တၢ်လီၢ်လၢပှၤတကနၢ်ပူၤ ပှၤစူးကွံာ်ညိကွံာ်အီၤ, ဘၣ်ဆၣ်တက့ၢ်ဒီး လၢခံန့ၣ်ထံၣ်ဘၣ် အဝဲအတၢ်မၤသကိး power, hidden power, ဖဲန့ၣ်အဆၢကတီၢ် အဆိကမိၣ်တထံၣ်နီတဂၤဘၣ်. တၢ်လၢခံန့ၣ်ပထံၣ်လဲၣ် အဝဲ hidden power န့ၣ် မၤဘျါက့ၤပှၤ, မၤမူလၢပှၤသံ, သိၣ်လိမၤတၢ်သိၣ်လိသီဖိသ့ၣ်တဖၣ်န့ၣ် ပှၤကူပှၤကီၢ်သ့ၣ်တဖၣ်မး ပှၤဖၤရံၤၡဲ ပှၤသ့လံာ်တၢ်သိၣ်တၢ်သီ ပှၤနၢ်ပၢၢ်သူၣ်ဂ့ၤယီၤဂ့ၤ theology, theologian သ့ၣ်တဖၣ်ဒၣ်လဲာ် လူၤတချုးဘၣ်, လူၤဝဲတန့ၢ်ဘၣ်, လူၤတထီၣ်ဘၣ်. အဝဲတၢ်သိၣ်တကးဘၣ် ဆီတလဲဒၣ်ပှၤတၢ်အိၣ်မူ, ပှၤတၢ်အိၣ်မူလၢ ပှၤစူးကွံာ်ညိကွံာ် ဆီတလဲလိာ်ဝဲ ပကွၢ်ဒ်သိး ပှၤၡၤမူၤလၢထံပူၤ အဝဲအိၣ်လွံၢ်ဂၤယဲၢ်ဂၤ ဟးလၢအသးတဘူၣ်လၢၤဘၣ် ကစၢ်ခရံာ်ဆီတလဲက့ၤတၢ်အိၣ်မူ ကစၢ်ခရံာ်အိၣ်ဖျဲၣ်လီၤန့ၣ်လၢတၢ်လီၢ်လၢ ကီၢ်ဆၣ်လီၢ် တၢ်လီၢ်လၢပှၤတကနၣ်ပူၤန့ၣ် လၢခံအဝဲတၢ်သိၣ်လိ အဝဲအတၢ်မၤဘျါက့ၤပှၤဆူးပှၤဆါ အဝဲတၢ်ဆီတလဲက့ၤပှၤတၢ်အိၣ်မူသ့ၣ်တဖၣ်န့ၣ် ပထံၣ်ဘၣ်စ့ၢ်ကီး မ့ၢ်တၢ်လၢ လီၤလိၢ်လီၤမၢ်လီၤမၢ် ဒီးတၢ်လၢအဝဲမ့ၢ်ကစၢ်ဒၣ်လၢဟဲက့ၤက့ၤပှၤန့ၣ် ဖဲန့ၣ်အဆၢကတီၢ်ပတသ့ၣ်ညါဘၣ် unseen လီၤ ပတသ့ၣ်ညါလၢကစၢ်ဝဲန့ၣ် တမ့ၢ်ကစၢ်လၢ ကဟဲက့ၤက့ၤပှၤဘၣ် ကစၢ်တဂၤလၢ ဟဲက့ၤက့ၤ ပှၤတၢ်တဲပာ်ဖိသ့ၣ်တဖၣ်လီၤ. Christmas န့ၣ် မ့ၢ်တၢ်လၢအမၤဖျါထီၣ်ဝဲဒၣ် ပှၤဟီၣ်ခိၣ်ဖိလၢ ပတဲမး အတီၢ်ဖုသ့ၣ်တဖၣ်, ပှၤဟီၣ်ခိၣ်ဖိပှၤတၢ်တဲပာ်ဖိလၢအဘၣ်တၢ်ညိကွံာ်စူးကွံာ်ညိကွံာ်အီၤသ့ၣ်တဖၣ်, အဝဲဟဲမၤစၢၤဝဲဒၣ်, ဟဲကဲထီၣ်ဝဲဒၣ်တၢ်ထူၣ်ဖျဲးလၢအဝဲသ့ၣ်တဖၣ်လီၤ. အဃိသတးဒီး ကစၢ်ယွၤ ကစၢ်ခရံာ်အတၢ်ဟဲက့ၤခီၣ်က့ၤပှၤန့ၣ် တလိၣ်လၢပကဘၣ်မ့ၢ်ပှၤလၢ တလိၣ်လၢပဘၣ်ခီလၢပကမ့ၢ်ပှၤလၢအပှဲၤ perfect ဘၣ်, ပတမ့ၢ်ပှၤလၢ လၢပှဲၤဒီးတသ့စ့ၢ်ကီးဘၣ်. တလိၣ်လၢပကဘၣ်လၢပှဲၤမးဒီးကစၢ်ယွၤ ဟဲက့ၤက့ၤပှၤလၢအနၢ်လိၤ, ဘီအဒိကနၣ်တၢ်လၢပှဲၤ, တၢ်လီၤတူာ်လီၤကာ်တပှၤမး ကစၢ်ခရံာ်ဟဲ ကစၢ်ခရံာ်ဟဲဃု ဟဲအုၣ်က့ၤခီၣ်က့ၤပှၤ ပှၤလၢအဆီၣ်လီၤသးလီၤ. He chose the humble, ပှၤလၢအဆီၣ်လီၤသးလီၤ. ပထံၣ်ဘၣ် အဝဲန့ၣ် အဃိသတးဒီး ပှၤကွၢ်သိသ့ၣ်တဖၣ် ညီနုၢ်ပတဲ ပှၤရဲၣ်က့ၤ ဆီၣ်လီၤသးလီၤ, ဆီၣ်လီၤသး စံးအါစံးအါန့ၣ်တသ့ၣ်ညါဘၣ်. နာ်က့န့ၣ် တၢ်လၢပှၤကွၢ်သိသ့ၣ်တဖၣ်န့ၣ် အတၢ်အိၣ်မူန့ၣ် ပှၤတကနၣ်ဘၣ်, ဘၣ်ဆၣ်လၢပှၤတၢ်ရဲၣ်န့ၣ် အတၢ်အိၣ်မူန့ၣ် အခီပညီ ပှၤကတီၢ်ဖုၣ် တကးဒံးဘၣ် ပှၤရဲၣ်န့ၣ် နကွၢ်သိကွၢ်သိ နသိအါယသိအါလီၤန့ၣ် အသိသ့ၣ်တဖၣ်န့ၣ် တဘျီတခီၣ်န့ၣ် နသိလဲၤလၢပှၤသိလၢပှၤသိဟဲလၢနသိလၢဟး လီၤဝါဝါသိအိၣ်လီၤ, အ့ၣ်လိာ်သိလိာ်သးအိၣ်လီၤ. ကပၤဒံးပှၤကမၤလီၤပှၤလီၤပှၤ ဒီးပှၤတနာ်လၢပှၤတကျါန့ၣ်တၢ်ဘျးဘၣ်, ဟးဃုပှၤသိ ပှၤတဒူၣ်တဲန့ၣ် အဝဲသ့ၣ်ပှၤတဟ့ၣ်ခွဲးလၢကဘၣ်လဲၤအုၣ်သးလၢတၢ်စံၣ်ညီၣ်ဒ်သိး ခီၣ် တၢ်စံၣ်ညီၣ်ပီတ့အလီၢ်န့ၣ် အဝဲသ့ၣ်ပှၤတကျဲလၢကလဲၤအုၣ်သးဘၣ်, ပှၤတကျါန့ၣ် ပှၤတကျါတၢ်ဘျးဘၣ် တနာ်လၢပှၤတသ့ဘၣ်. ပဆီၣ်လီၤသး ပဆီၣ်လီၤသးန့ၣ် မၤန့ၣ် ပှၤဒိးလၢပှၤတြဲၤ ပှၤတမ့ၢ်ပှၤတီပှၤလီၤ ပှၤလၢပှၤတီ နာ်က့ကစၢ်ခရံာ် မူခိၣ်လဲၤလၢပှၤသ့ၣ်တဖၣ်အံၤ ဒုးသ့ၣ်ညါလၢကစၢ်ခရံာ်ဒီးဖဲလီၤ. ပှၤတၢ်အိၣ်ဖှိၣ်လၢပှၤပာ်လၢမ့ၢ်ပှၤတီပှၤလီၤ ပှၤပာ်လၢမ့ၢ်ပှၤအၢဂီၤသီ ပှၤပာ်လၢပှၤညိကွံာ်အီၤန့ၣ် ကစၢ်ခရံာ်ဟဲဟံး မူခိၣ်လဲၤဟံးအတၢ်ကစီၣ် အဝဲသ့ၣ်အတၢ်ဖံးတၢ်မၤအါအါဂီၢ်ဂီၢ်ဖဲန့ၣ် အစှၤပာ်ပှၤဒိးတဲလၢာ်သိလၢစီၤပီလီၤ. တၢ်ကနၣ်ဝဲဒၣ်သိလီၤ ဟဲဃ့ၢ်ပှၤလၢတၢ်ပီလီၤ ဆိပာ်ပာ်တၢ် immediately ဟဲပှၤလၢကစၢ်ခရံာ်န့ၣ်လီၤ. ပာ်တ့ၢ်ဝဲဒၣ်သိလီၤ. တၢ်ကနၣ်ဝဲဒၣ်သိလီၤ တဆိကမိၣ်ဝဲလၢၤဘၣ်. အဝဲတၢ်မၤန့ၣ်မ့ၢ်ဒၣ်ဝဲဒၣ် တၢ်ဘၣ်ကွၢ်သိလၢကွၢ်သိလီၤ နာ်က့န့ၣ် တုၤမ့ၢ်ကစၢ်ခရံာ်တၢ်ကစီၣ်ဟဲလီၤန့ၣ် တၢ်ကနၣ်ဝဲဒၣ်သိလီၤဘၣ် ဟဲတုၤလီၤဃီလီၤ. ကစၢ်ခရံာ်ဖဲလီၤ. ဒ်န့ၣ်အသိး ပှၤကူၣ်ဘၣ်ကူၣ်သ့သၢဂၤစ့ၢ်ကီး အတၢ်ဖံးတၢ်မၤအိၣ်လီၤ. သၢဂၤန့ၣ်မ့ၢ်ပှၤကူၣ်ဘၣ်ကူၣ်သ့တဘျုးဂၤညါ ဘၣ်ဆၣ်လံာ်စီဆှံတပာ်ဖျါဝဲလီၤတံၢ်လီၤဆဲးဘၣ်. ပှၤကူၣ်ဘၣ်ကူၣ်သ့တဖၣ်ဟဲကစၢ် ပှၤသ့ၣ်သ့ၣ်အတၢ်ဖံးတၢ်မၤအိၣ်လီၤ. ပှၤဟဲတၢ်လီၤဖးယံၤလၢကဟဲပူၤလီၤဘၣ်ဒီးကစၢ်ခရံာ် ဟဲစိာ်ဒီး တၢ်ထူးတၢ်တီၤသ့ၣ်တဖၣ် ပှၤဟဲတၢ်ဖးယံၤလီၤ ဟဲဃုဝဲဒၣ် ပာ်တ့ၢ်ဝဲတၢ်ဖံးတၢ်မၤ ပာ်တ့ၢ်ဝဲတၢ်လၢအကါဒိၣ်သ့ၣ်တဖၣ်လၢတၢ်ဖံးတၢ် ပာ်တ့ၢ်ဝဲဒၣ်ဟဲတုၤကစၢ်ခရံာ်အိၣ်လီၤ. အဃိသတးဒီး ပထံၣ်ဘၣ်စ့ၢ်ကီး ကစၢ်ခရံာ်အတၢ်ဟဲပူၤဖျဲးဒီးတၢ်လၢအမၤအသးသ့ၣ်တဖၣ် ဒီးတၢ်လၢအမၤအသးန့ၣ် မ့ၢ်တၢ်လၢအဆီတလဲဝဲဒၣ် ပှၤဟီၣ်ခိၣ်ဖိအတၢ်ထံၣ်, ပှၤဟီၣ်ခိၣ်ဖိအတၢ်ထံၣ် ပှၤဟီၣ်ခိၣ်ဖိအတၢ်ပာ်သူၣ်ပာ်သး ဟီၣ်ခိၣ်ဖိအ expectation တၢ်မၤဝဲ ပြောင်းပြန် မၤဝဲဒၣ် ဆီတလဲဝဲဒၣ် တၢ်ပှၤလၢအိၣ်လၢခံန့ၣ်ကဲထီၣ်ဝဲတညါလီၤ. ပှၤလၢအိၣ်လၢခံကဲထီၣ်တညါ ပှၤလၢအအိၣ်လၢတၢ်လီၤဖုး, တၢ်လီၤဖုးန့ၣ်သ့ၣ်တဖၣ် ဘၣ်တၢ်မၤလၤမၤကပီၤလီၤ. ပှၤလၢပှၤတထံၣ်အီၤ ပှၤတသ့အီၤ ပှၤတကနၣ်ဃုာ်အီၤဘၣ်န့ၣ် ဘၣ်တၢ်ဝဲအဝဲသ့ၣ်တဖၣ်လီၤ. အဃိသတးဒီး ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် တမ့ၢ်ဝဲဒၣ် warrior ပှၤလၢအကဒုးတၢ်လၢ ကမၤပူၤဖျဲးဒၣ် ပှၤကယူဒၤဖိသ့ၣ်တဖၣ် လၢရိမ့ၤတၢ်ပၢတၢ်ဆှၢတၢ်လီၤ. အဝဲဟဲအိၣ်ဖျဲၣ်ထီၣ်ဖိသၣ်ဆံးဆံးဖိတဂၤ လၢကဟဲက့ၤအိၣ်ဖျဲၣ်ထီၣ်လီၤ. အဃိသတးဒီး ပသ့ၣ်ညါစ့ၢ်ကီး ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်ဒီး ပှၤ ခီမ့ၢ်ဝဲတၢ်ကွၢ်လၢ်ဝဲ တၢ်မုၢ်လၢ်ဝဲတၢ်အိၣ်ဖျဲၣ်ထီၣ်သ့ၣ်တဖၣ်န့ၣ် ဖဲန့ၣ်ဆၢကတီၢ် ဝဲဒၣ်တဂၤတမံၤတဂၤတမံၤလီၤ. ကစၢ်ခရံာ်ပာ်ဒိၣ်ဝဲဒၣ်တၢ်မနုၤလဲၣ်. ကစၢ်ခရံာ်ပာ်ဒိၣ်ဝဲဒၣ် humility လၢမ့ၢ်တၢ်ဆီလီၤသူၣ်ဆီလီၤသး ပာ်ဒိၣ်ဝဲဒၣ်တၢ်မ့ၢ် compassion လၢအမ့ၢ်ဝဲဒၣ် တၢ်သူၣ်ကညီၤတၢ်သးကညီၤ တၢ်သူၣ်အိၣ်သးအိၣ် တၢ်မၤစၢၤတၢ် ပာ်ဒိၣ်ဝဲဒၣ်မ့ၢ် simplicity တၢ်ယိယိဖိ တၢ်ဖံးတၢ်မၤ ကစၢ်ယွၤတၢ်မၤလၢယိယိဖိ တမ့ၢ်လၢအိၣ်ဒီးလၢအိၣ်ဒီးလၢအိၣ်ဒီးတီကတီၤ တအိၣ်ကဲဒိၣ်ထီဘၣ်. ပာ်ဒိၣ်ပာ်ကဲဒၣ်တၢ်ဖံးတၢ်မၤ ကစၢ်ယွၤတၢ်မၤယိယိဖိမုၢ်ဆ့ၣ်မုၢ်ဂီၤဖိ အဝဲမ့ၢ်ကစၢ်ခရံာ် တၢ်အိၣ်ဖျဲၣ်ထီၣ်ဒီးတၢ် ခီပညီ တၢ်လၢအဝဲပာ်ဖျါထီၣ်ဝဲဒၣ်န့ၣ်လီၤ. ကျိအစၢ်လီၤ ပာ်ဖျါထီၣ်ဝဲဒၣ်တၢ်မနုၤလဲၣ်, ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်အိၣ်ဒီးပှၤ, အတၢ်အိၣ်ဒီးပှၤ, တၢ်လၢပှၤတထံၣ်ဒၣ်အလုၢ်အပှ့ၤဒိၣ်ဘၣ် no value, ဟီၣ်ခိၣ်ထံၣ်တၢ်လုၢ်အပှ့ၤဒိၣ်ဘၣ်န့ၣ် ကစၢ်ယွၤအိၣ်လီၤ. ပဝဲဒၣ်ပတၢ်အိၣ်မူ ဘၣ်သ့ၣ်သ့ၣ်ပှၤကထံၣ်ဘၣ်လၢပလုၢ်ပှ့ၤဒိၣ်ဘၣ်, ဘၣ်သ့ၣ်သ့ၣ်ပှၤကထံၣ်ဘၣ်လၢပှၤတတီတလိၤဘၣ်, ဘၣ်သ့ၣ်သ့ၣ်ပှၤကထံၣ်ဘၣ်လၢပမ့ၢ်ပှၤအၢပှၤသီ, နာ်က့ဒီး ဘၣ်သ့ၣ်ညါကစၢ်ခရံာ်အိၣ်ဒီးပှၤလီၤ. Emmanuel, God with us. ကစၢ်ခရံာ်အိၣ်ထဲပှၤလၢအအိၣ်ဒီးတီလိၤ ကဲတၢ်ဘူၣ်တၢ်ဘါဖိနၢ် ကဲစီၤဒိၣ်စီၤပၤ ကဲပှၤသူၣ်ပှၤတီၤ ပှၤကစၢ်ခရံာ်အိၣ်ဒီးပှၤလၢအတူၢ်လိာ်လီၤ. ပှၤလၢအတူၢ်လိာ်န့ၣ်ကစၢ်ခရံာ်လီၤ. အတၢ်အိၣ်မူဒ်မ့ၢ်တၢ်လဲၤသးကဲန့ၣ် တ perfect ဘၣ်, တဘၣ်ကိၢ်ဘၣ်. ကစၢ်ခရံာ်သးဝဲဒီးပတၢ်ယိယိ အလီၢ်အီလီၤ တၢ်လၢကစၢ်ဘၣ်စၢ်တၢ် လၢအမ့ၢ်လၢပမ့ၢ်လၢ ဒီးတူၢ်လိာ်အီၤ အဝဲန့ၣ်ကစၢ်ခရံာ်ပာ်ဒိၣ်ဝဲဒၣ်လီၤ. ပာ်ဒိၣ်တၢ်လၢအဒိၣ်ထီတၢ်အိၣ်ဒီးပတၢ်စိတၢ်ကမီၤဘၣ်. အဃိသတးဒီး ကျိအစၢ်လီၤ, ကျိအစၢ်လီၤန့ၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်ဖဲန့ၣ် ဟဲထံၣ်လီၤ, ပထံၣ်လီၤကစၢ်ခရံာ်လၢတၢ်လီၢ်ဖုဒၢသ့လီၤ. ဒီးတၢ်လၢအမုာ်န့ၣ် တၢ်ယိယိဖိ ordinary န့ၣ် ကစၢ်ခရံာ်ဒုးကဲထီၣ်လၢ holy ground တၢ်စီဆှံလီၤသ့လီၤ. ကျိတဲာ်ပူၤကဲထီၣ်တၢ်စီဆှံလီၤလၢ ကစၢ်ယွၤမ့ၢ်ရှဲဟဲအိၣ်ဖျဲၣ်ထီၣ်ဖဲန့ၣ် ပတၢ်အိၣ်မူစ့ၢ်ကီး မ့မ့ၢ်ဒၣ်ဝဲတၢ်ကသံၣ်ဘုၣ် တၢ်အၢတၢ်သီ တၢ်ကပူၤ တၢ်လၢတဘၣ်လီၢ်ဘၣ်စး နာ်က့န့ၣ် ကစၢ်ခရံာ်ဒုးကဲထီၣ်ဝဲဒၣ် ပတၢ်အိၣ်မူလၢ holy ground တၢ်စီဆှံလီၤသ့ဝဲဒၣ်လီၤ. အဃိသတးဒီး ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် ဟဲဆီတလဲကွံာ်ဝဲဒၣ်, ဟဲဆီတလဲကွံာ်ဝဲဒၣ်တၢ်ခဲလၢာ်လီၤ. အဝဲဟဲဒ်သိး မတၤသ့ၣ်တဖၣ်လဲၣ်, ပှၤလၢအအိၣ်တ့ၢ်လံၤတမံၤသ့ၣ်တဖၣ်လၢတၢ်အိၣ်မူန့ၣ် ပှၤတကနၣ်ပှၤပဲာ်လီၤ, အဝဲအိၣ်ဝဲလီၤ. ပှၤလၢအလီၤဘံၣ်လီၤတီၤလၢတၢ်အိၣ်မူ, တၢ်အိၣ်မူဝဲပူၤ တၢ်အိၣ်မူတၢ်ပူၤတၢ်ပူၤလၢတၢ်ဘၣ်ကီၢ်စဲၣ်န့ၣ် ကစၢ်ခရံာ်ဟဲလၢအဒူလီၤဝဲန့ၣ်လီၤ. ပဝဲဒၣ်လၢအမ့ၢ်ပှၤတၢ်တဲာ်ပှၤဖိသ့ၣ်တဖၣ် ကစၢ်ခရံာ်ဟဲထီၣ်ပှၤလီၤ. ပဝဲဒၣ်လၢပမ့ၢ်ပှၤလၢပှၤတၢ်စူၢ်က့ၤလိာ်ကွဲသ့ၣ်တဖၣ် ကစၢ်ခရံာ်ဟဲဘူးဒီးပှၤလီၤ. ဒီးကစၢ်ခရံာ်အတၢ်ဟဲအိၣ်ဖျဲၣ်ဒီးန့ၣ် ဒ်ပာ်ဖျါထီၣ်ပှၤသူၣ်ထီၣ်တနၤတနၤတမံၤ နၤဒ်ဒီးပဘၣ်သ့ၣ်ညါ ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် မ့ၢ်ဝဲဒၣ်လၢပတၢ် ပဝဲဒၣ်ပှၤတၢ်တဲာ်ပှၤဖိသ့ၣ်တဖၣ်လီၤ. ပတၢ်အိၣ်မူဒ်လဲၣ်ဒ်လဲၣ်ဂ့ၤ မ့ၢ်ဘၣ်ကီဘၣ်ခဲ မ့ၢ်ကနံၣ်မ့ၢ်ဒါခဲဂ့ၤန့ၣ် အိၣ်ဒီးပကဘၣ်မဲာ် တူၢ်လိာ်ဒ်ဒီးနီၢ်မၤရံတူၢ်လိာ် တူၢ်လိာ်ဒ်ဒီး ပှၤကွၢ်သိသ့ၣ်တဖၣ်တူၢ်လိာ် တူၢ်လိာ်ဒ်ဒီး ပှၤကူၣ်ဘၣ်ကူၣ်သ့ ပှၤမၤဖိသ့ၣ်တဖၣ်တူၢ်လိာ် မ့ၢ်တၢ်လၢအသးလီၤ. ကစၢ်ယွၤဟဲလၢပဂီၢ် တၢ်ဘူၣ်တၢ်ဘါတၢ်စူၢ်တၢ်နာ် ကလီၤနဘၣ်ပှၤလဲၤလၢကစၢ်ယွၤအအိၣ် ကစၢ်ယွၤလၢပဂီၢ်လၢ တၢ်ဖီခိၣ် ပဘၣ်လဲၤလၢပဂီၢ် ဘၣ်ဆၣ်န့ၣ် ပဝဲဒၣ်ပှၤခရံာ်ဖိန့ၣ် ကစၢ်ယွၤဟဲလၢပဂီၢ်လီၤ. ဟဲလၢပဂီၢ်လီၤ. အဃိသတးဒီး ကစၢ်ယွၤတၢ်ဟဲန့ၣ် ဆီတလဲကွံာ်ဝဲဒၣ်ပတၢ်ထုကဖၣ်, ဆီတလဲကွံာ်ဝဲဒၣ်ပတၢ်ဘူၣ်တၢ်ဘါ, ဆီတလဲကွံာ်ဝဲဒၣ် တၢ်လၢပဘၣ်ကွၢ်ဆၢၣ်မဲာ်န့ၣ် ကစၢ်ခရံာ်အတၢ်ဟဲအိၣ်ဖျဲၣ် ဆီတလဲကွံာ်ဝဲဒၣ်ခဲလၢာ်န့ၣ်လီၤ. အဃိသတးဒီး ခရံာ်အိၣ်ဖျဲၣ် ကစၢ်ခရံာ်အတၢ်ဟဲအိၣ်ဘူးဒီးပှၤန့ၣ် တမ့ၢ်ဝဲဒၣ် seasonal, တမ့ၢ်ထဲဒၣ် December, တမ့ၢ်ထဲ Christmas ဘၣ်, ဟဲအိၣ်ဒီးပှၤ permanent ဟီၣ်ခိၣ်တမူယိာ်ဃီတုၤတၢ်လၢတၢ်ပှဲၤလီၤ. ကစၢ်ခရံာ် အိၣ်ဝဲဒၣ်လၢ manger တကတီၢ်အစၢ်လီၤ. တဘျီဃီဆူ ပတၢ်ဆူညါလီၤ. တဘျီဃီဆူ တၢ်ဂဲၤဆၢထၢၣ်လီၤမူဒီးက့ၤ ဒီးလၢတၢ်လီၤထူလီၤယိာ်န့ၣ်လီၤ. အဃိသတးဒီး အိၣ်ဒီးတၢ်မုၢ်လၢ် တၢ်သမူမ့ၢ်တၢ်အိၣ်မူဝဲ ဒ်လဲၣ်ဒ်လဲၣ်ဂ့ၤန့ၣ် ပဘၣ်အိၣ်ဒီးတၢ်မုၢ်လၢ် ဒီးပကမၤမ့ၢ်ပှၤသ့ၣ်တဖၣ်လၢ ကစၢ်ယွၤ ဒ်ကစၢ်ယွၤအမ့ၢ်ပှၤလၢအဆီၣ်လီၤသး အဲၣ်လီၤလၢ ဒီးဃုထၢတၢ်လီၢ်တၢ်လၢ ပှၤဆီၣ်လီၤသး တမ့ၢ်ပှၤလၢအအိၣ်ဒီးတၢ်ပာ်ထီၣ်ထီသးဘၣ်. တၢ်အိၣ်မူန့ၣ် ဘၣ်မ့ၢ်ဒ်န့ၣ် ဒီးပကဘၣ်မ့ၢ်ပှၤသ့ၣ်တဖၣ်အိၣ်ဘူးဒီးကစၢ်ယွၤ, ကစၢ်ယွၤတၢ်ဟဲန့ၣ် အိၣ်ဒီးတၢ်မုၢ်လၢ် ဆီၣ်လီၤသး ဒီးဟဲအိၣ်ဘူးဒီးဝဲဒၣ်သ့ၣ်တဖၣ် တၢ်အိၣ်မူဝဲ တမ့ၢ်တစိတမီၤဘၣ်, မ့ၢ်တၢ်လီၤထူလီၤယိာ်န့ၣ်လီၤ. အခုစံးဘျုးဘၣ်ပၢ်